FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢဘၣ်ဃးကဒီး ဖုမ့ၢ်ဃ့, ဖုမ့ၢ်ဃ့နီၤနီၤ. တၢ်တကူးဒုးကဲတၢ်ဃိးကူးတကူးနီၤ, တၢ်ဃိးကူးတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုမ့ၢ်ဃ့န့ၣ်လီၤနီၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ် တၢ်တဲဖုမ့ၢ်ဃ့န့ၣ် တၢ်တဲအပၢၢ်တုၤလၢ လဲၤမၤစၢၤဝဲပှၤဒူဖိတဝီဖိဒီးပှၤမိၢ်ဒၢတဂၤန့ၣ် အဝၤဝံၤဘျီန့ၣ်, မ့မ့ၢ်လၢပှၤမိၢ်ဒၢတဂၤန့ၣ်ဒီး အဝၤန့ၣ်ဒီး အမံၤပှၢ်န့ၣ် ဟဲက့ၤပၠးဝဲဖုမ့ၢ်ဃ့အခံန့ၣ်, ဟဲက့ၤ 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 ပမ့ၢ်တဲလၢဖုန့ၣ် ဟဲက့ၤတုၤမးဖဲထးလူၢ်သဝီနီၤ. ဟဲက့ၤတုၤဒီးဖဲထးလူၢ်သဝီလီၤဒီး ဖုမ့ၢ်ဃ့န့ၣ် လဲၤစူၤဝဲဒၣ်ဘၣ်ဃးလၢ တၢ်ပိာ်ခွါတဂၤလၢအမံၤပှၢ်ခံဂၤန့ၣ် လၢတဝီသးပှၢ်ဟံၣ်န့ၣ် လဲၤတဲကျၢၤဝဲတဝီသးပှၢ်လၢ ပှၤကဟဲပၠီဝဲဒၣ်တဒူၣ်နီၤ. တဝီသးပှၢ်န့ၣ် တူၢ်လိာ်ခီၣ်ဆၢဝဲမုၢ်မုၢ်နီၢ်နီၢ်လီၤ. အဃိန့ၣ် ဒ်သိးပှၤကညီလၢညါတသီန့ၣ် ကပၠီထီၣ်ပၠီလီၤဒူသဝီနာ်ကသ့ၣ် တၢ်တဲဝဲဒၣ် လဲၤမ့ၢ်တုၤဝဲန့ၣ် တဝီသးပှၢ်န့ၣ် အါတက့ၢ်လၢမၤစၢၤဝဲဒၣ်တသ့ဖဲသ့, နတ့စၢၤဟံၣ်ဖိဃီဖိ တဂၤတစဲးဖိတၢ်အီၣ်တၢ်အီဖိ, တုၤလၢခီၣ်တဃာ်မ့ၢ်န့ၢ်လီၤဒီး ကနၤကစၢ်ဖံးအီၣ်ယၤကစၢ်မၤအီၣ် လဲၤက့ၤသးယဲန့ၣ်နီၤ. အဃိဒီးမ့မ့ၢ်လၢဖုမ့ၢ်ဃ့ဒီးအလံၤခွါတဂၤန့ၣ် ဟဲက့ၤလၢကစၢ်ဟံၣ်န့ၣ်, ဟဲက့ၤတုၤဒီးဖဲကစၢ်ဟံၣ်န့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနီၤ. ပှၢ်နီၤ တၢ်တဲဒၣ် ဖုမ့ၢ်ဃ့န့ၣ် အိၣ်ကဒီးဝဲယံာ်ထီၣ် ယံာ်ထီၣ်ယံာ်ထီၣ်ကဘၣ်ထီၣ်န့ၣ် 2 လါ 3 လါလံ. တဘျီန့ၣ် လၢအယံၤန့ၣ် အိၣ်ဒီးသဝီဖိတဖျၢၣ်နီၤ. သဝီဖိတဖျၢၣ်န့ၣ် အိၣ်လၢနံၤခိၣ်ပှၢ်လၢ်ကျါအံၤလီၤ. ပှၤဟံၣ်ခိၣ်န့ၣ် တၢ်တဲဝဲဒၣ်ကအိၣ်ဒၣ် 15 ဖျၢၣ် 16 ဖျၢၣ် အဖျၢၣ် 10 ဘျဲၣ်ဖဲန့ၣ်လီၤနီၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးပှၤနီၢ်ဒီမါဝၤခံဂၤက့ၤ မုၢ်ဂၤဒီးဖါတံၢ်ခံဂၤ အသးနံၣ်ဒ်အိၣ်ဝဲတဂၤန့ၣ် နံၣ် 50, 50 ဘျဲၣ်ဘျဲၣ်. တၢ်မၤအိၣ်ဒၣ်ဒီးအဖိမုၣ်ကနီၤန့ၣ်ခံဂၤ ဒီးအဖိခွါန့ၣ်ခံဂၤ, အဝဲသ့ၣ်သ့ၣ်ဟံၣ်ဖိဃီဖိန့ၣ်ဒုး ပှၢ်ခုဖံးခုမၤဂ့ၤမး. တၢ်မၤလီၤဆီဒၣ်တၢ်လၢမုၢ်ဂၤတဂၤန့ၣ်နီၤ ပှၢ်ကဲဒၣ်ပှၤကညီတၢ်လၢပှၤအ့န့ဆူၣ်နီၤ. ပှၤမၤတၢ်ဘၣ်ဂ့ၤ ကမၤဂ့ၤ မ့ၢ်ဘၣ်သးအ့န့န့ၣ် အ့န့လီၤ မုၢ်ဂၤတဂၤန့ၣ် ပှၤအ့န့တၢ်တဆူၣ် ကလးတၢ်တဆူၣ် လၢဂီၤခီန့ၣ် မ့ၢ်တအ့န့ဘၣ်န့ၣ် တၢ်တဲဒၣ်ပှၤ အီၣ်မ့ၤအီထံတဝံၣ်အီတကၠီၣ်က့ၤ တၢ်မၤန့ၣ်အသးဒ်ဂ့ၤဒ်ဂ့ၤလီၤမး တၢ်မၤပှၤကညီလၢအ့န့တၢ်ဆူၣ်အတၢ်န့ၣ် လဲၤသးယဲန့ၣ် ဝဲဝဲအ့န့တၢ်ယံာ်ထီၣ် ယံာ်ထီၣ်ယံာ်ထီၣ် အနံၤအါသီအါလါအါလီၤဒီး အဖိမုၣ်ဖိခွါန့ၣ် အိၣ်ဒီးအီၤတပ့ၤလၢၤယိဘၣ်နၤ. ဒီးအဖိမုၣ်ဖိခွါတဖှဲးန့ၣ် တၢ်တဲအီၤမိၢ်မိၢ် ပှၢ်နၤတဂၤ နအ့န့တၢ်ဆူၣ်တၢ်ဖးညါ တၢ်နမၢအီၣ်ပှၤန့ၣ်ဒီး ပမၤဒ်ဒီး နအ့ကၠိအ့န့လဲၤလိာ်ပှၢ်ကနၣ်က့ၤတကဲလၢနၤ တၢ်တဲအီၤ. အ့ဟ့ သုအိၣ်ဒီးယၤန့ၣ် ယလုၢ်ဒိၣ်ထီၣ်သုလၢသုနီၢ်ဆဲးခါလံန့ၣ် သုကဘၣ်တဲဆၢဒံးတၢ်ဒီး ဟါ မိၢ်ပၢ်အ့န့တစဲးဖိတမှဲးဖိ ကဲသုကနၣ်တကဲ မ့ၢ်အိၣ်ဒီးသုဖိသုဝၤနာ်ကသ့ၣ် သုတလီၤဆီတယၤဘၣ် တၢ်တဲအီၤ. ပှၢ်ဒီးအဖိမုၣ်ဖိခွါတၢ်တဲအီၤမိၢ် ကန့ၣ်ဒ်တမံၤဘၣ် တၢ်မၤပအဲၣ်ဒိးမၢဒ်နအ့န့လီၤစှၤတၢ်တစဲးဖိ ပှၢ်နမၤတၢ်ယဲဒ်ယယံာ်ပအိၣ်လီၤနၤတမုာ်ယံာ်ဘၣ် တၢ်တဲအီၤ. အ့ဟ့ ယကွၢ်လုၢ်ဒိၣ်ထီၣ်နသုန့ၣ် ဒိၣ်တုာ်ခိၣ်ပှဲၤလံ နသုခီလီၢ်န့ၣ် နဲၣ်လီၤယၤလဲၣ်ဒိၣ်န့ၢ်ယၤလံ သုမ့ၢ်ဘၣ်သးထွဲလဲၣ်ယံၤန့ၣ် ထွဲတခီ မိၢ်နာ်ကသ့ၣ်တတြီနသုဘၣ် တၢ်တဲအီၤ. တဲကတၢၢ်န့ၣ် အဖိမုၣ်ဒီးအဖိခွါန့ၣ် တၢ်တဲဆိကမိၣ်ထံတဖျၢၣ်ဖိကနၣ်တလိၤညါလၢၤဘၣ် တဲလီၤသးဒီပုၢ်ဝဲၢ်တဆၢန့ၣ် ကဲ နီၢ် တၢ်တဲအီၤကၠီ အအံၤဒ်ဘၣ်ဒီးပအိၣ်ဒီးမိၢ်မိၢ်နာ်ကသ့ၣ် ယံာ်ယံာ်ဒ်တပ့ၢ်ဘၣ်နၤ ပှၢ်နၢ်ကုကိၢ်ဘီလၢာ်လံ ဖံးတၢ်မၤတၢ်ဒီးပှၢ်လၢလီၤဘှံးလီၤတီၤ ဟဲက့ၤဒီးလၢကစၢ်ယ့ၣ်ကစၢ်ဃီန့ၣ် ပှၢ်ဒီးမိၢ်ဒီးအ့န့ဒီးဖးညါ မ့မ့ၢ်လၢအပၢ်န့ၣ်ဒ်အိၣ်ကစုကစုလီၤ တအ့တတဲပိာ်တဲအါတၢ်ဘၣ်နၤ တဘျီန့ၣ် အဖိမုၣ်ဒီးဖိခွါဆၢန့ၣ် အဝဲဒၣ်ပကတဲမးဘါလီၤဝဲပၢ်ဝံၤ တဲပၠးဝဲအမိၢ်လၢကလဲၤပၠီတၢ်သဝီလၢကၢ်ဃၢၤဘျီဒီး အမိၢ်နာ်ကသ့ၣ်တတြီယံၤဘၣ် ဒွးလၢဖိဒုးမုၣ်ကနီၤဖိသၣ်ခွါလၢဒုး မ့ၢ်ဘၣ်လဲၤဒီးအကျဲအိၣ်ဒီးကစၢ်လဲၤဝဲလီၤ. တဘျီန့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါတဖှဲးန့ၣ် လဲၤပၠီလၢသဝီကၢ်ဃၢၤန့ၣ် ကဘၣ်လဲၤဒီးဖးယံာ်က့ဖိညါ လဲၤတုၤဒီးလၢသဝီကၢ်ဃၢၤန့ၣ် တၢ်တဲဝဲဒၣ် ကဘၣ်လဲၤဖံးလဲၤမၤတနီၤနီၤမၤန့ၣ် အဒီပုၢ်ဝဲၢ်လၢပိာ်ခွါန့ၣ်ဒီး မ့ၢ်ဘၣ်ကွၢ်န့ၢ်ပှၤကျီဒီးကွၢ် မ့မ့ၢ်လၢအပိာ်မုၣ်စ့ၢ်န့ၣ်ဒီး မ့ၢ်လဲၤဖံးလဲၤမၤတၢ် မ့ၢ်ဘၣ်ဃးလၢသူၣ်ဘုသူၣ်ဟု ကယဲၢ်မ့ၢ်တၢ်တူၢ်ငါအိၣ်န့ၣ် မၤမ့ၢ်သ့န့ၣ်မၤဝဲခဲလၢာ်. တဘျီန့ၣ် အိၣ်ထီၣ်က့ၤလၢမုၢ်ပှၢ်ကံဒီးဖုပှၢ်ကံခံဂၤန့ၣ် ဝါ အဒံၣ်အဖိတအိၣ်လၢၤဘၣ်န့ၣ် မုၢ်ပှၢ်ကံန့ၣ် ဖဲအဖိစံၣ်လီၤသီသီန့ၣ်ဒီး အကစၢ်ဒုးသူၣ်တမုာ်သးတမုာ်ယံၤဘၣ်. ဘၣ်မနုၤအတၢ်ကဲထီၣ်မိၢ်ကဲထီၣ်ပၢ်ဒီး အ့န့တၢ်ဆူၣ် တနီၤနီၤလၢအ့န့တၢ်ဆူၣ်စ့ၢ်န့ၣ်ဆူၣ်လီၤ. ဆူၣ်နာ်ကသ့ၣ်ဂ့ၤန့ၣ် တုၤလၢဖိမ့ၢ်လီၤဘၣ်တၢ်ကီတၢ်ခဲဘျီဒုးန့ၣ် မိၢ်န့ၣ်မိၢ်လီၤ. တၢ်တဲဝဲဒၣ် ဘၣ်ဆၣ်သနာ်က့ဒီး မုၢ်ဂၤတဂၤန့ၣ်ဒီး အ့န့ဘၣ်ဒီးကန့ၣ် ကဆူၣ်တလၢဝဲတစဲးဝဲနၤ. ပှၤအိၣ်ဒီးကလ့ဖါတံၢ်အီၤလဲၣ် ပှၤဖါတံၢ်နီၢ်က့ၤကိၢ်ဘီလံ တဲဝဲအဝၤန့ၣ် တၢ်တဲအီၤပိာ်ဖုပှၢ် နအိၣ်လၢဟံၣ်ဒီးန့ၣ် နဖိကဟးထီၣ်ဃ့ၢ်လီၤဒီး နတတဲနဖိဘၣ်. နဖိကလဲၤဒီးတၢ်ဒီးနတတြီနဖိဘၣ်. မ့ၢ်နအိၣ်ဒၣ်မ့ၢ်နတၢ်အိၣ်မူအံၤ မ့ၢ်နအိၣ်မူသ့မးကကါအံၤလၢ ဒီးပိာ်မုၣ်ပှၢ်ဒီးတၢ်နဖိ နဒံၣ်နဖိအိၣ်ဒီးနမုာ်ဧါ, နမၢပှၤလံ နအ့ၣ်ကိၣ်အ့ၣ်န့ၢ်ဒီးနဆိၣ်နထု, ပှၤမၤဒီးနအ့ၣ်ကိၣ်အ့ၣ်န့ၢ်, ပှၤမ့ၢ်တမၤန့ၣ် နဆိၣ်တရူၢ်ယၤတၢ်န့ၣ် ပှၤတၢ်တုၤလၢဒိၣ်ကတိၤခိၣ်ပှဲၤလီၤဒီး တၢ်ကြၢးတကြၢးနဖိမၤသ့ၣ်ညါဝဲကၠီဝဲဘၣ်လံ, ကြၢးတကြၢးန့ၣ်, အအံၤဒီးနဲဒၣ်ဒီးညါပှၢ်တၢ်နံၣ်ယဲၢ်ဆံဘျဲၣ်ဘျဲၣ်လံ တၢ်တဲပိာ်မုၣ်ပှၢ် တမ့ၢ်လၢဖိဒံဖိသၣ်လၢၤဘၣ်, တၢ်အ့ၣ်ကိၣ်အ့ၣ်န့ၢ်သ့ၣ်မတၤဒီး မၤက့ၤဖဲကြၢးဖဲကြၢး ပှၤတၢ်ကမၣ်မ့ၢ်အိၣ်ဒီးအ့ၣ်န့ၢ်, တၢ်ကမၣ်မ့ၢ်တအိၣ်ဘၣ်ဒီးတလိၣ်နအ့ၣ်န့ၢ်ဘၣ် တၢ်တဲအီၤ, နဖုပှၢ်တဘိအံၤ ယမ့ၢ်တဲထီၣ်နၤန့ၣ် နကတဲဆၢတၢ်ပဲငဲပဲငဲပဲငဲ, ပှၤဝဲအ့ၣ်ကိၣ်အ့ၣ်န့ၢ်ဒီးဖါတံၢ်န့ၣ်, ဝါ ဖါတံၢ်သနာ်က့ကိၢ်ဘီလၢာ် တၢ်မ့ၢ်ဖါတံၢ်န့ၣ် ကဲဒၣ်ပှၤကညီလၢပှၤသးဖးဂ့ၤညါနၤ, အဖါအဲၣ်ဒုးအဲၣ်ဖးအဲၣ်မၤညါပှၤတၢ်န့ၣ် တဘျီန့ၣ်လဲၤဒီးလၢဃုာ်လဲၤဒီးလၢသ့ၣ်ဒီမုၢ်ဝါခံဂၤန့ၣ်, လဲၤလီၤတုၤဖဲဃုာ်ဝဲသ့ၣ်ပူၤန့ၣ် ဖံးတၢ်မၤတၢ်န့ၣ် ပှၤခုဖံးခုမၤဂ့ၤမး, တၢ်ဒီမုၢ်ဝါခံဂၤန့ၣ်, တၢ်မ့ၢ်တဘျီတခီၣ်ဒီးလၢဃုာ်ပူၤဒီး ပှၤမ့ၢ်ဃ့ၢ်ထီၣ်ဟးလီၤဖၠးဖဲဒဲခီၣ်ထံးမနၤခီၣ်ထံးန့ၣ်, ပှၤနၢ်ဟူလၢမုၢ်ဂၤတၢ်န့ၣ် ပဲငဲပဲငဲပဲငဲ မ့ၢ်မတၤဒ်တၢ်ဂ့ၢ်တၢ်ကျိၤ, မ့ၢ်ကမၢအဝၤကၠိကၠိ တဘျီခီၣ်ကိးအဝၤမ့ၢ်တဟူဧါ မ့ၢ်ပှၤဆိၣ်ဝဲမ့ၢ်သးဒီနၢ်မနၤဒီနၢ် ပှၤကွၢ်ဖဲတဲတၢ်ခိၣ်ကလိၤန့ၣ်, ပှၤကညီလၢဆိၣ်တၢ်စုတဲတၢ်စုသ့ၣ်န့ၣ်, ဝဲမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဖုပှၢ်ကံဒုးမၤတပ့ၢ်လၢၤဘၣ်, တၢ်အံၤတၢ်တပ့ၢ်ဘၣ်, တဘျီန့ၣ် ဖုပှၢ်ကံဒုးတဲနာ်က့သ့ၣ်အမါနာ်က့သ့ၣ် သိၣ်သီအမါနာ်က့သ့ၣ်အမါန့ၣ် တကနၣ်ဘၣ်, မ့ၢ်ကနၣ်နာ်က့သ့ၣ်ဒီး တဆွံနုာ်လၢနၢ်ကုပူၤဘၣ်မး ဟီၣ်ခိၣ်န့ၣ်တၢ်ဒီးဖါတံၢ်န့ၣ် အီတပျုာ်သ့နကွၢ်ဒီးဂ့ၤ မုၢ်ဆ့ၣ်ဆ့ၣ်ထီၣ်ဒီးအီသံး, မုၢ်ဟါဟါဒီးအီသံးနီၤ, ပှၤတၢ်တွဲဒၣ်အီသံးဖဲန့ၣ် တၢ်တနံၤဖဲန့ၣ် ခံနံၤဖဲန့ၣ် ကိးမုၢ်ဆ့ၣ်ကိးမုၢ်ဂီၤ ပှၤမုၢ်ဂၤဒီးပှၤအ့ၣ်ကၠိအ့ၣ်န့ၢ်ဒီးဆိၣ်ဒီးကလါဒီးထုဒီးကၠီကလါဖဲန့ၣ်, ဖုပှၢ်ကံဒုးခဲဘၣ်, ဝဲမူသ့တၢ်န့ၣ် တၢ်တဲဝဲဒၣ်, မုၢ်ပှၢ်ကံန့ၣ်ကဘၣ်လဲၤက့ၤဝဲလၢဃုာ်တဂၤ, လဲၤလီၤဟဲက့ၤမ့ၢ်တုၤန့ၣ်လၢန့ၣ် ဖုပှၢ်ကံမူလၢဃီၤခီၣ်ထံးန့ၣ်, တဖီပှၤမ့ၤဖိထံဖိ, တဒ့ထီၣ်ပှၤထံဖိနိဖိ, ပှၤတၢ်တွဲမၤဝဲယံာ်ထီၣ်, ယံာ်ထီၣ်ယံာ်ထီၣ်ကထီၣ်ဘးဒီးဖဲန့ၣ် တ့တၢ်ဒီးဖဲန့ၣ် ခံလါသၢလါနၤ, ပှၤဘၣ်တနံၤန့ၣ် ဖုပှၢ်ကံန့ၣ် အဝဲအီသံးမူဆါဝဲတစဲးဖိနၤဧၢ, ဟဲက့ၤတုၤလၢဟံၣ်န့ၣ် တၢ်တဲဝဲဒၣ်အမါန့ၣ် ဘၣ်လၢလဲၤလၢဃုာ်ဟဲက့ၤတုၤလီၤ, အဝဲတဖီမ့ၢ်နီၢ်ကသ့ၣ်ဂ့ၤန့ၣ် လၢအ့ၣ်ကၠိန့ၣ် အ့ၣ်ကၠိအ့ၣ်န့ၢ်န့ၣ် အ့ၣ်ဒ်လီၤ, တၢ်မၤကစၢ်န့ၣ် မၤဝဲလၢကစၢ်တၢ်ဖံးတၢ်မၤယံလီၤနၤ, တဘျီန့ၣ်ဘၣ်လၢဖီအီၣ်တ့ၤအီၣ်တၢ် အဝဲဟံးန့ၢ်ဝဲဒီခိၣ်ကၠူတဘ့ၣ် မ့ၢ်ကသွဲၣ်လီၤတၢ်ဒိးတၢ်လၣ်, မ့ၢ်အဝဲတၢ်န့ၣ် ကသွဲၣ်လီၤဒီးပသွဲဂီၤသၣ်ဒ်တဲဘၣ်ဘၣ်နၤ, ပှၤတဘျီန့ၣ် ဘၣ်လၢအဝဲဖံး အဝဲဖီအီၣ်တ့ၤအီၣ်တၢ်ဖၢမုၢ်န့ၣ် အဝဲန့ၣ်ဟဲက့ၤထီၣ်လံ, ကျိကျိကျါကျါ, မရၣ်ဝံဖိရၣ်လဲၣ်, ဒီးတၢ်တဲအီၤ, လဲၣ် ပှၤဖုပှၢ်, တနဟဲက့ၤထီၣ်လၢပူၤ မ့ၢ်နကတၢၢ်မးတဘၢၣ်ဘၢၣ်န့ၣ် ဟု, မၤဘၣ်မလီၤလီၤ, မ့ၢ်နကိာ်ပူၤတဆူန့ၣ် မ့ၢ်သ့ဘၣ်နတၢ်ဟီဧါ, ပှၤမုၢ်ပှၢ်, နအ့ၣ်ကၠိအ့ၣ်န့ၢ်နဘျီအါလံနီၤ, ယကက့ၤပျီဂီၤ, တနက့ၤပျီမ့ၢ်ဘူၣ်နက့ၤပျီဒ်မးနဖုပှၢ်တဘိအံၤ, ပှၤအဝဲတဲပၠးဝဲဆိၣ်ယၤန့ၣ် ဖုပှၢ်ကံန့ၣ် တၢ်လၢအမူတၢ်မၤလၢမ့ၢ်တမူဒံးဘၣ်ဒီး တဘၣ်နီတမံၤဘၣ်, ဘၣ်လၢအဝဲမူဆါယၤန့ၣ် တၢ်တနံၤန့ၣ် ဘၣ်ဒီးအဝဲသးအ့ၣ်န့ၢ်အ့ၣ်န့ၢ်အ့ၣ်န့ၢ်မနုၤဃိလၢတယၤတဘၣ်ဘၣ်, လဲၤလီၤဖဲပၢ်ကပူၤထဲန့ၣ် ပှၤမုၢ်ပှၢ်, တဘျီန့ၣ် ဖီက့ၤပျီဝဲမါကီၢ်န့ၣ် အမါလၢအိၣ်လၢဆၢထၢၣ်န့ၣ် ပှၤမါဂဲၤပျုၢ်ညါပူၤပာ်ပူၤပာ် ဘျီန့ၣ် အမါန့ၣ် ခးပာ်ဝဲန့ၣ် ပှၤဘိးဘၣ်ဒံချ့နၤဧၢ, ဟ့ၣ်ဒီး မ့ၢ်နမုၢ်ပှၢ်တဘိမ့ၢ်ဂ့ၤဆူၣ်မးဆူၣ်မးမ့ၢ်ဘၣ်န့ၣ်ဧါ, တၢ်ကၠီဖဲန့ၣ် ဖးပျဲဆီၣ်ဝဲမးလၢ ဆီၣ်ဝဲဒၣ်အမါန့ၣ် တၢ်အမါစုလိၤအိၣ်ဒီးဒီဒီး ဘျီန့ၣ်အမါလီၤဃံၤ အလီၤဃံၤန့ၣ် အဒီန့ၣ် အစုန့ၣ်တုၤလီၤဆိ, တုၤလီၤဆိလီၤန့ၣ် အဒီန့ၣ်ဖှီၣ်ထီၣ်အသးကန့ၣ်နၤဧၢ, အဝဲလီၤအီၣ်ကြးဒ်ပြီ, ဘၣ်တီတီ ကိးယုၢ်ဘီဒီးကိးယုၢ်ဘီန့ၣ် ဖျိယၤလၢဝါဖျိ ကျူကျါ ကျူကျါ ကျူကျါဝဲန့ၣ်, ဝဲ, ခဲန့ၣ်တထံၣ်ဃီန့ၣ် တၢ်တဲဝဲဒၣ်ဖါတံၢ်န့ၣ် မဲာ်သၣ်ဘိကတပှၤထီၣ်ဒီး အသးပၠးဘိကလၢာ်, ပှၤမုၢ်ပှၢ်, ပှၤမုၢ်ပှၢ်, အဝဲဖီၣ်ဒီးအဝဲတရၢကွၢ်အ့ၣ် ကိးဘိဖျိညါလၢဝါလံ, ပှ့ၤဘျီန့ၣ် ကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်လၢနၤ, တဘျီန့ၣ်ဒဲလီၤသးညါပှၢ်ညါဖူဖူဖူအ့ၣ် တၢ်ဘၣ်လၢတၢ်အီသံးအီမံၤအဃိအံၤဒုး မၤသံကမၣ်ဘၣ်မၤလံမၢ်, တၢ်ပှၢ်န့ၣ်ဖးပျဲပျံၤတၢ်လံနၤဧၢ, တၢ်ဒီးပှၤမ့ၢ်ဟဲထံၣ်ထွဲပိာ်ထွဲအခံဒီး ပှၤကတဲလၢမၤသံအမါ, ကုကုဒီးပှၤကဟးတဲအီၣ်ဒီးအဂုၤအဂ့ၢ်, အဃိန့ၣ် တၢ်မၤသံမၤဂီၢ်ပှၤညီသ့ၣ်တရၢန့ၣ်ဒုး တၢ်တဲဝဲဒၣ် လၢကျိာ်တကျါန့ၣ် ကဲဒၣ်တၢ်အၢအၢသီသီတခါလီၤမး, တဘျီန့ၣ် ဖုပှၢ်ကံန့ၣ် စံၣ်လီၤဃဲ, လဲၤစံၣ်လီၤန့ၣ် လဲၤက့ၤဝဲဒၣ်လၢအဒဲနၤဧၢ, လဲၤမံဝဲဒၣ်လၢအဒဲနၤ, လဲၤမံဝဲဒၣ်လၢအဒဲန့ၣ် တၢ်တဲဒ်သိးလၢ အတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်ကန့ၣ်ဒီး တဘျီန့ၣ် အိၣ်လၢဒဲန့ၣ်, အိၣ်ပမ့ၢ်တဲလၢအဖုန့ၣ် မုၢ်ဟါလီၤန့ၢ်အီၤတဟါနၤ, မုၢ်ဟါလီၤတဟါန့ၣ် တၢ်တဲဝဲဒၣ် ကဘၣ်လၢ 8 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်ဝဲန့ၣ်, ကဘၣ်ဒီးလၢလါကပီၤလီၤယဲနၤဧၢ, တၢ်တနၤန့ၣ် တၢ်တဲဝဲ တ တဘျီန့ၣ် တၢ်ဟဲလၢကလံၤကျါသူ သူသူသူတခါန့ၣ် တၢ်ဟဲယူၤ ယူၤတဖျၢၣ်အဖိန့ၣ် အတၢ်လဲၤထီၣ်ဖဲမုၢ်ဂၤတဂၤန့ၣ်ဟံၣ်ပူၤန့ၣ်, တဘျီန့ၣ်မုၢ်ဂၤန့ၣ်တဖျၢၣ်အဖိန့ၣ် အဝဲဂဲၤထၢၣ်ညါ ကြီကြီကြီ အဝဲထုးဝဲကိာ်ယူဘိတဒီဖဲန့ၣ်ဖြး, တဘျီန့ၣ် ဒ်သိးတၢ်ပူၤလီၢ်ပူၤတ့ၢ်န့ၣ်ဘျီက့ၤလၢကၠီ တဘျီန့ၣ် တၢ်တဲဃုအီၣ်ဃးတၢ်ဖဲပၢ်ကပူၤန့ၣ် ကျိကျိကျါကျါ ကျိကျိကျါကျါနၤဧၢ, ကယဲၢ်မ့ၢ်ထံၣ်တၢ်အီၣ်တၢ်အီအိၣ်တမံၤန့ၣ် အီၣ်ဝဲခဲလၢာ်, မ့ၢ်မံမံဒ်သ့ၣ်ညါမး, အီၣ်ဝဲမ့ၢ်ဝံၤန့ၣ် အီၣ်ဝဲခဲလၢာ်, တဘျီန့ၣ် ဖါပျဲၢ်ဟဲက့ၤထီၣ်လၢဟံၣ်မဲာ်ညါန့ၣ် ကွၢ်ဒ်တထံၣ်ပှၤကူတထံၣ်ပှၤကညီနီတဂၤနၤ, အီၣ်နၤတၢ်တဲတဘျီန့ၣ် အဝဲက့ၤ မံနီၤဖဲတိခိၣ်န့ၣ် ဒီးယါတဘ့ၣ်န့ၣ်, မံနီၤကွၢ်တၢ်ကလံၤကျါ ကလံၤကျါနၤ အိၣ်ဒီးလီၤဘဲလၢယနၤ, တၢ်လၢဖိလိာ်တၢ်ယိးတၢ်ပျဲၤဒ်တကလုာ်န့ၣ်, အီၣ်တၢ်ဖဲလဲၣ်အီၣ်အီၣ်န့ၣ် တၢ်တဲဝဲဟၢဖၢန့ၣ် ကးတနံၣ်ထီၣ်ထီၣ်ဘၣ်အိၣ်တကၠိၢ်ယဲ, ပှၤဘျီန့ၣ် တၢ်တဲဝဲကစၢ်န့ၣ်အိၣ်ဝဲတက့ၢ်ဘၣ်နၤ, ဒ်သိးဒီးဟၢဖၢလီၤဘဲတကၠိၢ်ယဲ, တမ့မ့ၢ်လၢမဲာ်သၣ်ချ့ဒ်အိၣ်ညါကလံၤဟဲကျဲအဘှဲၣ်ကတဲနၤ, ဆၢဆၢမးဖျါဆံမဲာ်တထံၣ်အတၢ်မၤအီၤယဲန့ၣ်, တဘျီန့ၣ် တံၢ်လီၤဖဲလၢကပီၤကျါန့ၣ် လဲၤမၤညါသူ သူ သူနၤ, ခီၣ်ထံးခီၣ်ဘိခါန့ၣ် တၢ်တဲဝဲတမၤအၢမၤသီပှၤကူပှၤကညီတၢ်နီတမံၤယဲဘၣ်, တဘျီန့ၣ်လဲၤထီၣ်လၢ ပှၤဟံၣ်လီၢ်ခံန့ၣ်, တၢ်ပှၤကညီလၢညါကစၢၢ်ခိၣ်ကလိကျါနီၤ တ့ဟံၣ်လၢဖုဒါလီၤမးထံၣ်ယၤ, ဒ်သိးလၢကြဲၤဒ်သိးလၢဟံၣ်သ့ၣ်ပာ်ယဲန့ၣ်ဒ်တအိၣ်ဘၣ်, တဘျီန့ၣ် အဝဲလဲၤထီၣ်ဝဲန့ၣ် လဲၤထီၣ်လၢဟံၣ်လီၢ်ခံန့ၣ် လဲၤအုၣ်ထီၣ်ဝဲတပၢၤန့ၣ် သီၣ်ကျိ ကျါ ကျိ ကျါ ထံၣ်ဝဲဒၣ်ပှၤတၢ်အီၣ်တၢ်အီ ပှၤအီၣ်တၢ်မ့ၤဆွံအိၣ်တီၢ် ကသူအိၣ်တီၢ် မ့ၤဟ့ၣ်ကၠီၣ်ထံအိၣ်တီၢ်သ့ၣ်ညါဘၣ်, မုၢ်ပှၢ်ကံယါညါဃိန့ၣ် ကြီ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 တဖျၢၣ်ဖိယါဝဲလဲၤကၠီ, သီၣ်ဖဲန့ၣ် ကျိကျိကျါကျါ ကျိကျိကျါကျါဒီး ပှၤဟံၣ်ကစၢ်န့ၣ်နီၢ်လီၤသးနၤ, ဟဲ, နၤဒ်လဲၣ် မ့ၢ်အံၤန့ၣ်ကိးခါနၤ, တဘျီန့ၣ်မုၢ်ဝါကံဒီးညီလီၤဖဲ ဟံၣ်ထံဟံၣ်လီၢ်ခံန့ၣ်ထူၣ်, လဲၤကံတူၢ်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 တလၢက့ၤဝဲနၤ, တလၢန့ၣ်ပှၤဂဲၤထၢၣ်ဒီး တထံၣ်တၢ်နီတမံၤ, တဘျီန့ၣ်ပှၤဒွဲၣ်ထီၣ်အိၣ်ဆၢဒီးပှၤကွၢ်ဝဲဒၣ်တၢ်ခိၣ်တၢ်ဃၢၤ, အမါဒီး ဂဲၤထၢၣ်နၤ, ဖီလီၤပာ်ဖှိၣ်ပှၢ်, ဒီးဘၣ်မနုၤလီၤမုၢ်ကိးသူပတီၢ်ကိးပတီၢ်ဟါ, တမ့ၢ်ဘၣ်ပှၤမုၢ်ပှၢ်နဟဲကွၢ်လၢဘျးဖှဲ တဘျီန့ၣ် အမါန့ၣ်လဲၤ, အမါလဲၤ လဲၤဘူးကတုၤအုးအုးဒီးတပၢၤနီၣ်ဒိရ့လီၤညါလ့ၣ်န့ၣ်ဖျၢၣ်လ့ၣ်ဖျၢၣ်ဖျီၣ် မ့ၢ်ဖှံမ့ၢ်ဖိလဲၤလဲၤဘၣ်ဘၣ်သ့ဖဲလဲၣ်ဒၣ်အံၤ, ဒီးသၣ်မံညီၤဟဲထီၣ်အီၣ်ဃုာ်တၢ်လၢဟံၣ်ပူၤဟါ, အိၣ်တယၤတဘၣ်ဘၣ်နၤ ဘၣ်ဒီးသၣ်မံညီၤဖိသ့ၣ်ရဲၣ်န့ၣ်ဒီး တၢ်အံၤ ပှၤဒီးသၣ်မံညီၤသ့ၣ်ဘၣ်ဒီးဃုာ်တၢ်ဆိၣ်ယဲ မၤဒီးမၤဒီးဝဲ မၤဒီးလၢခံဘျီဒီး အဝဲဆိကမိၣ်လၢသၣ်မံညီၤနၤတၢ်န့ၣ် အိၣ်နၤတဘျီန့ၣ်မးဒီး မ့ၢ်ဘၣ်ဃးလၢမုၢ်ပှၢ်ကံန့ၣ် အီၣ်အတၢ်ဝံၤန့ၣ် ဟဲက့ၤဟဲက့ၤထီၣ်ကံတုၤဖဲဟုပူၤန့ၣ် အိၣ်ဝဲဃဲ ကညါဟု အိၣ် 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 ပၢၢ်တုၤလၢမုၢ်ဝါထီၣ်တဂီၤနၤ, ပှၤပၢၢ်တုၤလၢမုၢ်ဝါထီၣ်တဂီၤလီၤဒီး ပှၤမုၢ်ပှၢ်ကံဒီး ဒ်သိးလၢဖိလိာ်တၢ်ဝံတၢ်နါအသိးန့ၣ်သၢ တလဲၤလၢဒူပူၤတဝီပူၤဘၣ် အိၣ်ဖဲဟံၣ်မဲာ်ညါန့ၣ် ဝံၤလီၤဝဲအိၣ်ဘၢသးတယၢ်ဃဲနၤ, အိၣ် အိၣ် အိၣ်ဒီးပှၤဒူဖိတဝီဖိတနီၤနီၤဒီး ပှၤဃ့ထီၣ်ဟးလီၤပှၤကွၢ်တၢ်လၢအဟံၣ်ပူၤန့ၣ် ပှၤမံနီၤဖဲန့ၣ်တဂၤန့ၣ် ဒီးဒိၣ်မုၢ်ပှၢ်တၢ်မ့ၢ်အိၣ်တဆူၣ်တချ့ဘၣ်ဃီဧါ, ဒီးကိးဘျီကိးဘျီနာ်က့သ့ၣ်ဒီး တၢ်မ့ၢ်ဘၣ်အီၤမ့ၢ်တမုာ်ဘၣ်တစဲးဖိတမှဲးဖိဒီး ပှၤဝဲန့ၣ်အ့န့ၢ်ဒၣ်ကလၤတၢ်ပိာ်မၤဒီး ဒီးတၢ်တဘျီညါဘၣ်ဒီးကဆိးက့ၤဖးနးညါသၢ, ဘျီဒီးတတဲအါတဲယါ ပှၤလဲၤတလၢက့ၤတလၢ, တဘျီန့ၣ်အိၣ်ဝဲဖဲန့ၣ်တသီခံသီ, ဘၣ်ဃးလၢပှၤထိၣ်ဖိဆီဖိန့ၣ် တၢ်တဲတၢ်, လီၤမၢ်တၢ်န့ၣ် တနၤန့ၣ်အိၣ်ခံဘ့ၣ်သၢဘ့ၣ်, တနၤန့ၣ်အိၣ်လွံၢ်ဘ့ၣ်ယဲၢ်ဘ့ၣ်, တနီၤနီၤသံကွၢ်ဒီးဝဲတဘၣ်ဃးလၢနဖိလူၤနတၢ်ယိၤတၢ်ပျဲၤသ့ၣ်ဒီး ဟးအီၣ်ပှၤဆီညါခဲလၢာ်လၢ ကိးဖျၢၣ်ဒဲးလၢ ဒီးတၢ်ယိၤတၢ်ပျဲၤ ဒီပုၢ်ဒီဝဲၢ်သ့ၣ်ဒီး ကဘၣ်ဟးအီၣ်ဝဲဒၣ်ဘၣ်ဃးလၢပှၤထိၣ်ဖိဆီဖိ ဒ်သိးတၢ်အုၣ်တၢ်ကျၣ် ဒ်သိးတၢ်သံသိမနၤသိ ကဲဒၣ်တၢ်ယိၤတၢ်ပျဲၤ တမ့ၢ်ပှၤကူပှၤကညီ အဆၣ်အီၣ်အိၣ်တၢ်တခါန့ၣ်လၢ ဝဲဒၣ်ပကဲဒၣ်ပှၤကညီပအီၣ်မ့ၤအီထံဒၣ် ကလဲၤသးယဲန့ၣ် ဃိနၤတၢ်တဲပှၤဒူဖိတဝီဖိန့ၣ် သီၣ်ဒီးပလၢလၢပၢ်လၢ်လၢ်ပၢ် ပၢ်ပၢ်ပၢ်ဖဲလဲၣ်, ဒီးတၢ်တီညါအံၤဒီးထိၣ်ဖိသံဒီးဆီဖိသံဒီးဖဲလဲၣ် ပှၤဒူဖိတဝီဖိတနီၤဒီး တဲတဘၣ်ဘၣ်ဒီးမုၢ်ပှၢ်ဒီပုၢ်ပှၢ်, ဒီးတၢ်တတီညါနာ်က့သ့ၣ် ပှၤယထိၣ်ယဆီနာ်က့သ့ၣ် သံကွ့ၢ်ကွ့ၢ်ယံၤလီၤ. မ့ၢ်မတၤဒုးဟဲအီၣ်ဒီးထိၣ်ဖိဆီဖိသ့ၣ်တဖၣ်လဲၣ်နၤ, ကဲ ဒီမုၢ်ပှၢ်ဒီပုၢ်ပှၢ် တမံၤမံၤတမံၤမံၤဒီး မုၢ်မ့ၢ်နၤမုၢ်မ့ၢ်နၤန့ၣ် သုတချုးမံၤန့ၣ် ကွၢ်ခူသူၣ်ခူလ့ၤနီၤ, မ့ၢ်ထွံၣ်ဖိထိၣ်ဖိ မ့ၢ်ပှၤကညီဟဲဃုအီၣ်တၢ်တဂၤဟါ မ့ၢ်တဲလၢပှၤကညီဒီး အီၣ်ဒီးတၢ်တၢ်သူၣ်တၢ်ပှဲၤဒီး ထိၣ်အကၠိၣ်ဆီအကၠိၣ် ထိၣ်ဒ့ၣ်အကၠိၣ်အိၣ်ဒီး, ကဲ တမံၤမံၤဒီး ပကကွၢ်မဲာ်ချံမ့ၢ်ဆိဒၣ်တဲဝဲ, ပှၤပမ့ၢ်တဲလၢအဝၤတကပၤန့ၣ်, အိၣ်လၢဃုာ်ပူၤန့ၣ် ကွၢ်ဖံးတၢ်မၤတၢ်တနံၤဖဲန့ၣ်ခံနံၤဖဲန့ၣ် ကစၢ်ဒုးဟဲက့ၤလၢဟံၣ်လၢဃီတဘူၣ်လၢၤဘၣ် တၢ်အံၤဒုး, ကကွၢ်ပၢၢ်တုၤလၢပှၤမ့ၢ်ဟဲတဲကျၢၤမးဒီး ကက့ၤဒီးမၤသးဒီးတသ့ၣ်ညါသ့ၣ်ခီဘၣ်က့ၤန့ၣ်ဒီး, တဘျီန့ၣ် တၢ်တဲဝဲတၢ်တနၤန့ၣ်, ပှၤ ဘၣ်ဒီးဖဲ 8 နၣ်ရံၣ် 9 နၣ်ရံၣ် 10 န့ၣ် ဘူးဒီးဘူးလီၤလၢဖးဖီမုၢ်တကွၢ်မုၢ်န့ၣ်နၤ, ဒီးဖဲန့ၣ်တကံၤဖိသီၣ်ဂီၤဖိ ကိးညါရ့ ရ့ ရ့ ဒ်သိးလၢဟံၣ်လၢကစၢၢ်ခိၣ်ကလိကျါ, ကစၢၢ်ခိၣ်ကလိကျါန့ၣ် တၢ်တဲဝဲဒၣ် ဟံၣ်န့ၣ်ကအိၣ်ဒၣ်ဖျၢၣ် 10 ဘျဲၣ်ဘျဲၣ်နာ်က့သ့ၣ်န့ၣ်, တဖျၢၣ်တဖျၢၣ်န့ၣ် အကၠီန့ၣ် အကၠီကၠိန့ၣ် ကအိၣ်တစဲးဖိတစဲးဖိညါကဲဘၢၣ်စၢၤန့ၣ်, မ့ၢ်ဘၣ်ကွဲးဒုးကဘၣ်တကွဲးဖိမး ယဲန့ၣ်ဒ် ပှၢ်နၤတဘျီန့ၣ် မ့ၢ်ဘၣ်ဃးလၢမုၢ်ပှၢ်ကံၤန့ၣ် ဂဲၤထၢၣ်ရီၤ, ဂဲၤထၢၣ်ရီၤန့ၣ် စံၣ်လီၤဖဲဟံၣ်ခီၣ်ထံးနၤ, စံၣ်လီၤဖဲဟံၣ်ခီၣ်ထံးန့ၣ် ဟးလူၤစၢ်ကွၢ်လၢပှၢ်ကတီၢ်ထံးန့ၣ် ယၢ်ခီ ယၢ်ခီ ယၢ်ခီနၤဧၢ, တဘျီန့ၣ် တၢ်တဲဝဲဒၣ်ဘၣ်လၢအဝဲလဲၤပျးဝဲဒၣ်တၢ်ကတီၢ်ထံးဖဲန့ၣ်တကပၤန့ၣ်, အိၣ်ဒီးပှၤအီသံးဖိတဂၤဒီးက့ၤ, မ့ၢ်လဲၤဖဲလဲၣ်က့ၤဖဲလဲၣ်သ့ၣ်ညါဘၣ် ပှၤတဂၤန့ၣ်, ဟဲက့ၤကၠီဒီးသံးကိၣ်န့ၣ် သးဝဲဒၣ် လဲၤခီၣ်ကပံာ်ကပၤ, ကပံာ်ကပၤလဲၤမဲာ်ညါသၢခါ ဂုာ်လီၢ်ခံတခါ လဲၤဒီးခံခါ လဲၤဟဲက့ၤလီၤတခါ, တဘျီန့ၣ် မဲာ်သၣ်ချံန့ၣ် စူၤဒီးယဲနၤ ပှၤအီသံးဖိန့ၣ်, ကွၢ်ကၠိလၢ တၢ်မဲာ်ညါန့ၣ် လဲၤမၤညါသူ, သူ, သူ, အၢ မ့ၢ်လီၤ, မုၢ်နၤတၢ်ခံးလံန့ၣ် သုတမံသုတဂဲၤဘၣ်, သုမၤမတၤဒ်လဲၣ်, ဟါ, တဲဘျီဒ်န့ၣ် ပှၤမုၢ်ဂၤန့ၣ် အိၣ်ပတုာ်ညါပြူၤနၤ တၢ်မုၢ်ပှၢ်ဘိန့ၣ်, အိၣ်ပတုာ်ဖျီဒီး ပှၤအီသံးဖိန့ၣ် ဟဲဘူးဒီးဘူးဒီး, ဒီးမုၢ်ပှၢ်, ဒီးမနၤအံၤမတၤတဂၤလီၤဟါ, မုၢ်နၤတၢ်ခံးလံဒီးပှၤမံပှၤဂဲၤန့ၣ် နကလဲၤကက့ၤဖဲလဲၣ် တဘျီန့ၣ် အဝဲလဲၤဃာ်လၢမဲာ်ညါတပၤကွၢ်အၢ ဘၣ်လၢမုၢ်ဂၤဒီး အါ ဒီးမုၢ်ပှၢ်, မုၢ်နၤတၢ်ခံးလံဒ်တၢ်နမံမ့ၢ်တန့ၢ်ကမၤတခွဲးဟါ, အ့ ဘၣ်ပိာ်ဘၣ်ပှဲၤလၢအီသံးလၢတဂၤလီၤ, လဲၤပံးတပၣ်ဘၣ်နၤတဝဲ, အ့ မ့ၢ်ဘၣ်သးအီန့ၣ်အီ, မုၢ်ဂၤန့ၣ်ကွၢ်လီၤဃဲ ကဲဒီပုၢ်, ပှၤလဲၤမၤလၢတၢ်ကတီၢ်ထံးကဲယၤ, လၢသ့ၣ်ကဒုးလၢဝါကဒုးလၢန့ၣ်န့ၣ်, သ့သ့ဝဲနစဲးလီၤဆီယၤဘၣ်ဒီးမုၢ်ပှၢ်, ကဲပိာ်ပဲပိာ် ဘၣ်ပိာ်ဘၣ်ပိာ်, ပှၤခံဂၤန့ၣ်ကွဲသးခံလဲၤလၢပှၢ်ကတီၢ်ထံးန့ၣ် လဲၤတုၤဖဲပှၢ်ကတီၢ်ထံးလီၤန့ၣ်, ပှၤအီသံးဖုပှၢ်န့ၣ် တၢ်ဘၣ်တဲမးဒီးအမူဆါလီၤဒီးအဂံၢ်အဘါဒီးတဆူတန့ၢ်တလဲၤက့ဘၣ်, ဂံၢ်မ့ၢ်ဆူနီၢ်ကသ့ၣ်ဒီး ဖိးလိာ်တၢ်ယိာ်တၢ်ပျဲၤလၢဂံၢ်ဆူန့ၣ် ပှၤကညီမုၢ်ဆ့မုၢ်ဂီၤဝဲသ့ ဘၣ်ဖဲဝဲဒ့ၣ်လီၤသံးခါန့ၣ် တၢ်တဲဝဲဒၣ် တၢ်ဖီဒီးခိၣ်သၣ်ဃံန့ၣ် တၢ်စူၤခိၣ်သၣ်ဃံ ဟဲ ဟိဟိဟိ ဒီမုၢ်ပှၢ် မ့ၢ်နပျုၢ်ဝဲ မ့ၢ်နတိၤပသ့ထံဒီးပခိၣ်သၣ်ဃံ, တဲပီၢ်ကတၢၢ်လဲၣ် တၢ်ဝဲၤပလံညါကိးဘိလဲၤညါဖြီ, မဲာ်သၣ်ချံဘှဲၣ်ကတဲာ်ကီၢ်ပူၤအီၤထီၣ်မးနၤ, တဘျီန့ၣ်မးဒီးခိၣ်သၣ်ဃံအိၣ်ဝဲလၢချၢန့ၣ်, ဖၠၣ်ဖိန့ၣ် တၢ်ဘၢအီၣ်ဝဲအသူၣ်အပှ့ၤပှၤ, တုၤလၢတၢ်အီၣ်ဝဲဘျဲလီၤဒီး တၢ်ဟဲက့ၤလံ, ဟဲက့ၤဟဲက့ၤတုၤဖဲဟံၣ်န့ၣ် ပှၤသ့ဃဲၤစုသ့ဃဲၤခီၣ်မူမူနီၢ်နီၢ်ယံလီၤ, တဘျီန့ၣ်က့ၤစုၣ်လီၤပျိၢ်ဃဲ က့ၤစုၣ်လီၤဝဲပျိၢ်ဘျီဒီး, အိၣ်ပၢၢ်တုၤလၢမုၢ်ဝါထီၣ်န့ၣ် ပှၤမုၢ်လံၤမုၢ်ပှၢ်တနီၤနီၤဒ်သိးဒီးပလၢလၢပၢ်လၢ်လၢ်လံ, ပှၤဒူဖိတဝီဖိန့ၣ် တၢ်တဲသဝီတဖျၢၣ်န့ၣ်, ဘၣ်ဃးလၢသရၣ်တၢ်အူတၢ်ပီသ့ၣ်မ့ၢ်ဂ့ၤ တဝီသးပှၢ်သ့ၣ်မတၤဒ်တအိၣ်ဘၣ်, ပှၤတီတခိၣ်ရိၣ်မဲတအိၣ်ဘၣ်, ကဲဒၣ်န့ၣ် တဝီတဖျၢၣ်န့ၣ်ဒ်န့ၣ်, ဘၣ်ဒီးမ့ၢ်ကလဲၤပျီဝဲသီဒီး တတဲဝဲက့ဘၣ်, အဃိန့ၣ် တဝီသးပှၢ်တအိၣ်ဘၣ်, အိၣ်ဖဲပှၤဒူဖိတဝီဖိသ့ၣ်တဖၣ်န့ၣ်ဒီး, တၢ်မ့ၢ်ကဲသးဒ်မ့ၢ်အိၣ်လၢနၤတၢၣ်ပီၣ်တၢၣ်ပီလီၤသး နဟ့ၣ်ကူၣ်ဟ့ၣ်ဖးလီၤသးအိၣ်ယန့ၣ်တၢ်လီၤ. တဘျီန့ၣ် ပှၤထံၣ်ဝဲဒၣ်ဘၣ်ဃးလၢပှၤတဂၤန့ၣ်အကၠိၣ်လီၤန့ၣ် ပှၤသ့ၣ်ဖိတဂၤန့ၣ်အကၠိၣ်န့ၣ် ပှၤမ့ၢ်ဘၣ်ဃးလၢအမါဒ်ဟီၣ်ကိးပသူနၤ, တဘျီန့ၣ် ပှၤဒူဖိတဝီဖိမၤတဘၣ်ဘၣ်နၤ, ဒီးဖဲလဲၣ်နၤ ပဒူပတဝီခါအံၤမ့ၢ်မတၤဒုးကဲထီၣ်သးလဲၣ်, ဒီးဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, ဖဲမနၤကီးသုတထံၣ်လၢတၢ်လီၤတိၢ်လီၤဆီနီတမံၤမံၤယၤနၤဟါ, ပှၤဝဲတဲဝဲတထံၣ်ဘၣ်, တချုးမ့ၢ်န့ၣ် အိၣ်ခိးတၢ်ဘူးလီၤလၢဖးဖီမုၢ်တကွၢ်မုၢ်ယဲ, တထံၣ်လၢပှၤဃ့ၢ်ထီၣ်ဟးလီၤ တထံၣ်လၢထံၣ်ဖိထီးဖိဟဲဘၣ်, တၢ်မၤဒိၣ်ဖုထီၣ်ဒီးဟဲမၤမတၤဒုလဲၣ် လၢပှၤကတီၢ်ထံး, တၢ်ပှၤဝဲပှၤမူသ့ၣ် ပှၤအီသံးဆူၣ် မါတဲတကနၣ် ဖိတဲတကနၣ်, ပှၤဒူဖိတဝီဖိတဲအီၤဒီးတကနၣ် မၤတဘၣ်ဘၣ်ဘၣ်ဒီး ပှၤဝဲတၢ်ဟဲဝံၤဒီးကစၢ်လီၤ ကဲပကလဲၤမၤဘူၣ်မၤဘါထီၣ်က့ၤအီၤ, တဘျီန့ၣ်လၢအသနၢၣ်သနၢၣ်န့ၣ် အဝဲသ့ၣ်န့ၣ် အလုၢ်အလၢ်ဒ်တၢ်တဲဒ်သိးလၢ ဘၣ်သ့ၣ်ခိၣ်မုၢ်ဃၢ်တကပၤလီၤ အီၣ်ဃ့အီဘှးသ့ၣ်တဖၣ်န့ၣ်, ပှၤနၤတၢ်တဲဒ်လၢမၤဂ့ၤမၤဝါဝဲဝံၤ တဘျီန့ၣ် ပှၤဒူဖိတဝီဖိဟဲက့ၤဆ့ၣ်နီၤထီၣ်ဖှိၣ်လီၤခိၣ်လံန့ၣ်, တမ့ၢ်ဒိၣ်မုၢ်ပှၢ်, ဒိၣ်ဖုပှၢ်သ့ၣ်, မ့ၢ်တၢ်တီၤညါအံၤ မ့ၢ်သုထံၣ်လၢပှၤလီၤတိၢ်လီၤဆီအိၣ်တဂၤဧါနၤ လီၤတိၢ်လီၤဆီတအိၣ်မး ပဒူပတဝီတၢ်ပအိၣ်ဒၣ်ဂၤပှဲၤဒီး အိၣ်မးဂၤပှဲၤ လီၤတိၢ်လီၤဆီလၢဂၤတအိၣ်လဲၣ်တၢ်တဲအီၤ, မ့ၢ်အိၣ်ဒီးတမံၤမံၤမ့ၢ်ဒီးတဲကျၢၤလိာ်သးယီၤတၢ်တဲအီၤ, ဘၣ်မနုၤဃိလဲၣ် ပဒူပတဝီဒီး ပဟဲပၠီတဝီတဖျၢၣ် ပအိၣ်ဒၣ်ဖးမုၢ်လံ, ဒီး လဲၤဂ့ၤဒဲး ပကတဲကျၢၤသးဒီး တဲဝဲဒၣ်, တဘျီန့ၣ် တၢ်ပှၤဒူဖိတဝီဖိတနီၤနီၤလဲၤဝဲလၢဃုာ်လဲၤဝဲလၢသ့ၣ်န့ၣ်, တဘျီန့ၣ် တၢ်တဲမုၢ်ဂၤအိၣ်ဒီးတဂၤက့ၤ အဝဲဟဲကျဲန့ၣ်ဘၣ်ကဒီးဖဲဖိလိာ်မုၢ်ပှၢ်န့ၣ် ဟံၣ်ခီၣ်ထံးန့ၣ်, ဟဲတုၤထံၣ်အခီၣ်ဖံးဖဲန့ၣ်တခိၣ်, ကီၢ်လၢဟံၣ်ဖိန့ၣ် ပှၤမံနီၤဖဲန့ၣ်တဂၤဘျၢယုၢ်, ကိးဝဲဒၣ်ဖု ဝဲဒၣ်မုၢ်ပှၢ်, ဝဲဒၣ်မုၢ်ပှၢ်, ဝဲယုၢ်, မ့ၢ်အိၣ်တဆူၣ်ဘၣ်ဃီ, ကလဲၤတၢ်လၢဃီလိာ်ကြဲးကြဲး, မတၤဟဲကိးဒီးတၢ်တဂၤလဲၣ်, ပှၤလၢအံၤဒီး ပှၤဒီးတူၢ်ယူၤပျၢ်ပၢၤတၢ်ဘၣ်ယၤတမုာ်တမုာ်အံၤ န့ၣ်တသီခံသီလၢဘၣ်လီၤ ဘၣ်မ့ၢ်မ့ၢ်အီၤဒိၣ်မုၢ်ပှၢ်, အဘၣ်နီတမံၤဝဲလဲၣ်, ဒီးယထံၣ်ဒီးနမံနီၤဘျၢယုၢ်ဒီးနတၢ်အံၤဖျီၣ်နဝၤမး, သ့ၣ်ညါမၤသးဝဲလဲၤဖျဲၣ်လဲၤဖျီၣ်လၢအိၣ်လၢဃုာ်ပှၤဒ်တဲတဘၣ်ဘၣ်တဲဝဲဒၣ်, တၢ်တသီခံသီဒီးတအိၣ်တဆူၣ်တချ့ဘၣ်ကဲ ပှၤလဲၤကွၢ်တၢ်လၢဃုာ်လၢသံတချုးနၤ ဒိၣ်မုၢ်ပှၢ်ဧၢ တဲဝဲဒၣ်ဝံသးစူၤလီၤ, နတဲယဲန့ၣ်တဲဒၣ်ဘၣ်မုာ်မုာ်တနီၤယလီၤနၤဧၢ ခဲန့ၣ် တမံၤမံၤမ့ၢ်မ့ၢ်ဒီးဘၣ်နီတမံၤဘၣ် သးကဘၣ်လဲၤဘၣ်လၢနဃုာ်နၢ်ပၢ်ထံးလီၤ, မ့ၢ်ထံၣ်ဒိၣ်ဖုဒီးသးကတဲပျးအီၤတၢ်တဲအီၤ, လိၣ်တဲဘၣ်လိၣ်တဲဘၣ် ဒိၣ်မုၢ်ပှၢ်ဝဲဒၣ် ဒိၣ်မုၢ်ပှၢ် အကစၢ်ဖံးတၢ်မၤတၢ်နီၢ်ဝဲတဲဝဲ, တဲကတဲန့ၣ်မုၢ်ပှၢ်ကံန့ၣ်လဲၤ မုၢ်ပှၢ်ကံလဲၤလီၤ လဲၤလီၤလဲၤလီၤတုၤလၢ ဖါတံၢ်တဂၤန့ၣ် အဃုာ်နၢ်ပၢ်ထံးအီၤ ထံးဝဲဖါတံၢ်န့ၣ်ကျီနုာ်ကျီနီၣ်န့ၣ်, ကိးဝဲဒၣ်ဖုပှၢ် ဖီလီၤနဒၣ်အံၤ, နဟဲမံလၢနဃုာ်ဖးယံာ်လံဧါ, ဟဲမံလၢဃုာ်န့ၣ်ဒီနွံလဲၣ် တၢ်တဲအီၤဒိၣ်မုၢ်ပှၢ်, ဘၣ်လီၤဘၣ်မံၤမံၤအီၤနၤ, တၢ်ကဲသးတကၠိၣ်ကၠိၣ်ခွါ, တၢ်ကဲထီၣ်သးဝဲသ့ လၢဒူပရိအပူၤပှၤသံတဲဝဲဒၣ်, ဟါ, တဘျီနၤခိၣ်ကဖီထီၣ်နၤ, ပှၤဆဲးယီၤဆးဒီးမတၤတဂၤသံလီၤ, ဆိကမိၣ်လၢပှၤကတဲလၢအမါသံအီၤဒီး, ဟဲတဲဝဲဒၣ် ယဲနဒိၣ်ဖုအီသံးအီၤန့ၣ် အတၢ်သံဒီး, ဟါ ဒီးဒိၣ်ဖုအီသံးဒီးန့ၣ် အသံဘၣ်မနုၤဃိလဲၣ်, တယၤတဘၣ်ဘၣ်နၤ တဲဝဲတၢ်တဂၤန့ၣ် အသံန့ၣ် အပှ့ၤကဖုလီၤမၢ်, ကဘၣ်ဒီးမူသ့လီၤဃံၣ် ခိၣ်သၣ်ဃံဘၣ်ထံးဒီး ဆၣ်ဖိကီၢ်ဖိတၢ်မံၤလၢဟဲထံၣ်န့ၢ်ဘၣ်ဆၢပူၤတီၤတၢ်ကအီၣ်တကၠိၣ်ကၠိၣ်ကန့ၣ်ဒီး, အၢဒီး ပှၤဒ်တချုးတဒါဘၣ်နၤ ဒိၣ်မုၢ်ပှၢ်, က့ၤလၢဟံၣ်လၢဃီတချုးနီထံၣ်ဒံးလၢဃုာ်ပူၤလၢသ့ၣ်ဝံၤ ပှၤတၢ်ဖံးတၢ်မၤဒီဒူၣ်ဒီထၢ ပှၤနၤန့ၣ်ဖးခုလၢဒိၣ်မုၢ်ပှၢ်ခံဂၤန့ၣ်, ဒီးမံၤမံၤမ့ၢ်မ့ၢ်ဒီးနဲဒၣ်ဒီး နဟဲမံတၢ်ဒီနွံန့ၣ် တက့ၤကွၢ်နမါနီတပဲာ်, ဒီးဘၣ်လီၤတဲဝဲ, နမါန့ၣ် ဖုန့ၣ်သးဟဲကိးန့ၣ် တၢ်ကိးဆၢသးသးလဲၤထီၣ်န့ၣ် အတၢ်အိၣ်တဆူၣ်အိၣ်တချ့ဘၣ် တၢ်န့ၣ်မံနီၤကအုကစွါမးအိၣ်တဆူၣ်အိၣ်တချ့ဘၣ်ဒီး, ဟါ, အိၣ်တဘျီန့ၣ် အခိၣ်သၣ်ဃံကဖီတရၣ်နၤဧၢ, ဝဲဝဲဆိကမိၣ်နၤယၢ်ဃီယၢ်ဃီ တအိၣ်တနံၤန့ၣ် ဘၣ်ယၤယဆီၣ်ဒီးလီၤဃံၣ်န့ၣ် ဒီဖှီၣ်ဒီးကိာ်ဘိဒီးသံလံဒီးတကသါလၢၤဒီး, နၤဂ့ၤပှၤဂ့ၤဒီး ပမူဝဲလဲၣ် ဒီဖှီၣ်ကိာ်ယူၢ်ဘိကတၢၢ်တၢၢ်ဖျိလၢဝၢ်ဒီး, ပှၤဆိကမိၣ်လီၤလၢမုၢ်ပှၢ်ယဲဒီးဖျီ ဒီပုၢ်, ဒီပုၢ်, တဆိကမိၣ်ဒီးမနုၤလဲၣ်တၢ်တဲအီၤ, ဘၣ်နီတမံၤဘၣ်နီတမံၤ ဒီမုၢ်ပှၢ်, ဒီး ခဲမဟါကိးမးသ့ ကက့ၤဟးကွၢ်နီတဘျီဖိတဲဝဲ တဲကတၢၢ်လီၤဒုးတၢ်တဲဝဲဒၣ်, အဝဲလဲၤဝဲန့ၣ် မုၢ်ဂၤတဂၤန့ၣ်, တဘျီန့ၣ် ဖုပှၢ်ကံန့ၣ် တၢ်တနံၤန့ၣ် ပှၤတဖံးတၢ်တမၤတၢ်ဘၣ်နၤဧၢ, အိၣ်လၢအတီၤအဒ့ၣ်န့ၣ် ဆိကမိၣ်တၢ်ဃဲ ဃဲဃဲဃဲ, ဒီးဘၣ်ယၤယမါန့ၣ်ဒီး ယဆီၣ်လီၤဃံၣ်အီၤန့ၣ် ဘၣ်ဆဲးဒီးသံလံဒီး, အံၤဒီးဒိၣ်မုၢ်ပှၢ်တၢ်ဟဲတဲသးလၢအတၢ်အိၣ်တဆူၣ်အိၣ်တချ့ဘၣ်, မ့ၢ်တၢ်တနံၤန့ၣ် ဘၣ်လၢယမူသံးတလၢမ့ၢ်ယထံၣ်တမှံတၢ်ဃီ, ဒီးမ့ၢ်တဲလၢထံၣ်တမှံတၢ်ဒီးတၢ်နလီၤဃီနီၢ်ကီၢ်ယံၤနၤဧၢ, ဟဲ, စိၣ်ဒံးဘၣ်ဒံး ခဲမဟါကီးတပျးဖိ ကက့ၤစၢ်ကွၢ်နီတဖျၢၣ်ဖိ ဟဲဆိကမိၣ်ဝဲ န့ၣ်တဘျီန့ၣ် အိၣ်အိၣ်ပၢၢ်တုၤလၢမုၢ်ဘၣ်လီၤဖဲန့ၣ် 5 နၣ်ရံၣ် 5 နၣ်ရံၣ်ဘျဲၣ်ဘျဲၣ်လံ, တဘျီန့ၣ် ပှၢ်ဖုပှၢ်ကံန့ၣ် ဟဲက့ၤလံ, ဟဲက့ၤဟဲက့ၤတုၤဖဲဟံၣ်ခီၣ်ထံးလီၤ, ကိးအၢပိာ်မုၣ်ပှၢ်, အၢပိာ်မုၣ်ပှၢ် အဝဲကနၣ်ဒီးမၤတၢ်ကိးဆၢနၤဧၢ, ဘၣ်ဒီးသးမါတဂၤဒုးဘၣ်ဒီးတၢ်တသံဘၣ်နၤဧၢ, အဝဲဟဲက့ၤထီၣ်ဖြီဖြီဖျီပိာ်မုၣ်ပှၢ် နတဂဲၤထၢၣ်အီၤဒၣ်, နမံလၢမုၢ်ဘၣ်လီၤယဲလၢ်, တၢ်လၢပှၤသးပှၢ်တဲဒၣ်ပှၤမံလၢမုၢ်လီၤနုာ်ယဲအံၤန့ၣ် ပှၤမံထွဲမုၢ်လီၤနုာ်ခံယဲန့ၣ် တဂ့ၤမးတၢ်နၢ်ဟူအီၤ, ဟဲ မ့ၢ်ဘူးမၤတံၢ်အီၤဒီး ပှၤဖုပှၢ်ဧၢ, ဒီးအိၣ်တဆူၣ်အိၣ်တချ့န့ၣ် တဘျုးနံၤဘျုးသီလံဒီး ဒီးနအီၣ်မ့ၤအီထံဝံၤလၢနၤဟၢ, အီၣ်ဘၣ်မ့ၤအီဝဲတံၢ်တလီၤဘဲတဝဲဒၣ် နမ့ၢ်ဘၣ်သးအီၣ်န့ၣ် နကစၢ်ဖီနီၤ, ဖုပှၢ်ကံန့ၣ် က့ၤလီၤဖဲပၢ်ကပူၤန့ၣ် ကွၢ်ဝဲ တပၢၤနီၣ်ဒိသ့ၣ်န့ၣ် တၢ်ထီၣ်ဘှဲထီၣ်တစဲးစဲးလံဒီး, ဒီးကွၢ်လီၤဝဲတၢ်သွံၣ်ဟဲန့ၣ် တၢ်သွံၣ်ဟဲန့ၣ် အဃ့ထီလံ, ဒီးတၢ်သွံၣ်တခါအံၤဒီး လီၤဃာ်လၢ တၢ်တနံၤန့ၣ် သးဆီၣ်သးမါန့ၣ် အသွံၣ်တခါအံၤလီၤမ့ၢ်ယါ, တၢ်န့ၣ်တၢ်တသ့ဃၢၤဝဲယံၤဘၣ်, ကွၢ်လီၤကလံၤကျါ, တၢ်အံၤအဝဲဆိကမိၣ်ဒီးလၢအဂ့ၤပာ်ဘၣ်ဒီးကဘၣ်တလံၤတပျၢ်ယါလီၤ ဘၣ်ဒီးသးမူသံးလၢသးကွၢ်လၢတၢ်ဖျိတဂၢၢ်, ဘျီဒုးသ့ဃၢၤဝဲကလိၣ်ကကၠီယီၤ ကၠီဒုးကၠီတလၢာ်ဘၣ် တၢ်သွံၣ်ဃ့ထီယါန့ၣ်, တဘျီန့ၣ် ဖုပှၢ်ကံန့ၣ် ဖီအဝဲမ့ၤဖိထံဖိန့ၣ်, ဖီမ့ၤဖိထံဖိန့ၣ် ပှၢ်တဘျီညါကဆိကမိၣ် ကမၤဂ့ၤတၢ်လၢအမါတယဲ ကဆီၣ်က့ၤမါတစဲးဖိ ဖီဝဲဒၣ်တၢ်တဟါန့ၣ် မ့ၤဖိထံဖိသ့ၣ်ဖးအါယဲ မ့ၢ်တၢ်တိၢ်တၢ်ဂ့ၤ ဟဲက့ၤလၢအတီၤအဒဲန့ၣ် ဟဲက့ၤကၠီဒၣ်မ့ၢ်လူၢ်ခ့သၣ်ထံလူၤသၣ်ဒီးပာ်ယဲၢ်ဖျၢၣ်ခံဖျၢၣ်, ဖီဒၣ်ဝံၤလီၤဒီး ခဲန့ၣ်မုၢ်ဟါတုၤ, မုၢ်ဟါတုၤဘျီဒီး တၢ်တဲဝဲဒၣ်ပှၤ, တဘျီန့ၣ် အဝၤကိးလံ, အိ ပိာ်မုၣ်ပှၢ် လၢကိးဒီးယုၢ်ဖဲလီၤ, အီၣ်မ့ၤအီထံယၤ, အီၣ်နၤန့ၣ် အီၣ်နၤန့ၣ် ယအီၣ်တပ့ၢ်အီၤ ယအီၣ်တပ့ၢ်အီၤဝဲ, အီၣ်နၤန့ၣ် တဘျီန့ၣ် ဖုပှၢ်ကံ ကွၢ်ဘၣ်ဒီးမါအိၣ်တဆူၣ်ဧါဒီး အီၣ်တပ့ၢ်အီၤဒီး အီၣ်တပ့ၢ်အီၤ ဘၣ်နီတမံၤဘၣ်. တဘျီန့ၣ် ဖုပှၢ်ကံန့ၣ် အီၣ်ဝဲဒၣ်မ့ၤဖိထံဖိဝံၤဘျီဒီး တၢ်တဲဒၣ် ဖးဖျၢၣ်က့ၤမံနီၤဖဲအလီၢ်န့ၣ်, က့ၤမံနီၤဖဲအလီၢ်လီၤဒီး အမါန့ၣ်မံဝဲဘူးဒီးအီၤန့ၣ်, မံဘူးဒီးန့ၣ် တၢ်တဲအီၤ ပိာ်မုၣ်ပှၢ် ကူၣ်ညါလီၤနီၢ်ကဲယၤ အတၢ်ကူၣ်နီၢ်ကဲနၤဧၢ တၢ်တစံးဆၢတၢ်နီတမံၤဘၣ်. ဖုပှၢ်ကံန့ၣ် ပာ်သူၣ်ပာ်သးဘၣ် တီၢ်လီၤဒီးမံယလီၤနၤ, မံ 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 မံတုၤလၢမံအီၤတဖျၢၣ်ဖိလံဘျီန့ၣ် မုၢ်ပှၢ်ထံန့ၣ်ဂဲၤထၢၣ်လံ, ဂဲၤထၢၣ်ညါကီၢ်ကြဲ ကီၢ်ကြဲကဖီလီၤဖိနၤ ဖါတံၢ်ဒ်နီၢ်သးဘၣ်စ့နၤ ဖုပှၢ်ထံန့ၣ်, ဘျီဒီးလီၤဘူးလီၤတီၤမံလီၤတၢ်မံလီၤဒၢးတနီၤယါတဲဘၣ်ဘၣ်, လၢနၤဂဲၤထၢၣ်ကစုကစုတဒွဲၣ်ဒၣ်မ့ၣ်အူဖးဆါ လဲၤဒီးဖဲဖၣ်ကပူၤထံးန့ၣ် ဖးပျဲၢ်အီၣ်အီဝဲတၢ်တခါန့ၣ်ကလၤ ကသူအိၣ်တၢ်ဟ့ၣ်ကၠီၣ်ထံအမ့ၢ်ဖိထံဖးလၢအိၣ်တမံၤန့ၣ် အီၣ်ကလၢာ်လီၤ, အီၣ်ကလၢာ်ဟဲက့ၤမံနီၤဝဲဃဲ, ဟဲက့ၤမံနီၤလီၤန့ၣ် တၢ်တဲဒီး မ့ၢ်ဖါတံၢ်န့ၣ် မံမံဘူးဒီးလၢဖးဖီမုၢ်တကွၢ်မုၢ်န့ၣ် ဘၣ်သးထီၣ်ကဒီးတၢ်ဟးလီၢ်ဃဲဃဲနၤ, ပှၤကညီညီတနီၤနီၤလၢကစၢၢ်ခိၣ်ကလီကျါန့ၣ် အတၢ်ဟးလီၢ်တအိၣ်ဘၣ် မ့ၢ်ဘၣ်သးထီၣ်န့ၣ် လၢထီၣ်ဖဲပှၢ်ပူၤတကၢး ဖျးလီၤန့ၣ် တၢ်ပူၤလီၤန့ၣ် ဆဲးလီၤဘိယဲၢ်န့ၣ်ဝံၤလီၤတၢ်န့ၣ်, ပှၤ တဘျီဒီး ဖုပှၢ်က့န့ၣ် အဝဲကၠီထီၣ်လၢအိၣ်ဆီဒၢတဖျၢၣ် စံးလီၤဖဲဟံၣ်ခီၣ်ထံးန့ၣ် စံးလီၤဖဲဟံၣ်ခီၣ်ထံးဝံၤလီၤဒီး အဝဲဟံးန့ၢ်ပှၤတူၢ်တဘ့ၣ်, အဝဲလဲၤထီၣ်တၢ်ကတီၢ်ထံးန့ၣ်, လဲၤထီၣ်တၢ်ကတီၢ်ထံးန့ၣ် တဖျၢၣ်ဖိန့ၣ် လၢလီၢ်ခံန့ၣ် တၢ်သီၣ်ပြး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 , အဝဲဃၣ်လီၢ်ခံ, ဃၣ်လီၢ်ခံဒီးတထံၣ်တၢ်နီတမံၤဘၣ်နၤဧၢ, တဘျီန့ၣ်ကွၢ်တၢ်ကလံၤကလးကလးလဲၣ်, ကွၢ်ထံကွၢ်ထံတဖျၢၣ်ဖိန့ၣ် လၢဟံၣ်ဖးလဲၣ်တၢ်စံၣ်ညါ တၢ်စံၣ်ဒ်သိးတၢ်ခီၣ်လွံၢ်ခီန့ၣ်, ဟ့ နလုၢ်ဃါလီၤ, တၢ်ခါန့ၣ်မ့ၢ်တဲဆၣ်ဖိကီၢ်ဖိတမံၤဘၣ် ဒ်သိးပှၤကညီဟးက့ၤလၢလွံၢ်ခီခီအံၤန့ၣ်, ဟးမၤတၢ်ဃီဃးဃီဃးန့ၣ် စံၣ်လၢဖဲန့ၣ်ဖြး, ဖုပှၢ်က့န့ၣ် ကၠီထံသးညါ မ့ၢ်မတၤဒုတမံၤလဲၣ်နၤ, ဘျီဒီးဆိကမိၣ်ဆိကမးနီတမံၤဘၣ်, တဘျီန့ၣ်ဘျီဒီး ဖုပှၢ်က့န့ၣ် အဝဲ လဲၤပျၢ်လီၤဝဲဘိန့ၣ် လဲၤဆဲးလီၤဝဲဘိချံးဝဲမနၤဖိဝံၤလီၤဒီး အိၣ်ဘၢလီၤဝဲဒၣ်ဃဲ ဟဲက့ၤလံ သူၣ်ဖှံသးဖှံနၤ ဟဲက့ၤ, ဟဲက့ၤ ဟဲက့ၤန့ၣ် ဟဲက့ၤတကုာ်ဘျီဒီး ဒ်သိးနၢ်ဟူဝဲလၢအယံၤန့ၣ် ပှၤထိၣ်သီၣ်ပှၤဆီသီၣ် ကီကီတီ, ကီကီတီ, ဒီးမနုၤဒုလဲၣ်နၤ, ဆိကမိၣ်မုၢ်နၤတၢ်ခံးဒ်သိးတဘျီခီၣ်ဂုၢ်သ့ၣ်ဟးအီၣ်ပှၤထိၣ်ပှၤဆီအံၤ, ပာ်သူၣ်ပာ်သးဘၣ်နၤ, တဘျီန့ၣ်က့ၤထီၣ်ဝဲဟံၣ်ပူၤနၤ, က့ၤထီၣ်ဟံၣ်ပူၤလီၤတထံၣ်ဝဲမးဒီး, အိၣ်ပိာ်မုၣ်ပှၢ်, အိၣ်ပိာ်မုၣ်ပှၢ်, ဝဲယုၢ်, တလဲၤတဖဲလဲၣ် တၢ်မုၢ်ပှၢ်တဘိ, မ့ၢ်လီၤထီၣ်တၢ်ဟးလီၢ်ဧါ, ဘျီက့ၤမံနီၤအိၣ်ခိးဝဲအမါန့ၣ်, က့ၤမံနီၤအိၣ်ခိးဝဲအမါတဖျၢၣ်ဖျီနၤ မါဟဲက့ၤထီၣ်လံ, မါဟဲက့ၤထီၣ်ခီကြဲး, ကြဲး, ဝဲနၢ်ဟူလီၤ ပိာ်မုၣ်ပှၢ်, ဘျီန့ၣ်အမါဖုးမၤဆၢဖုးဒီး တဖျီနၤအံၤ, မုၢ်နၤတၢ်ခံးလဲၤဖဲလဲၣ်, လဲၤထီၣ်တၢ်ဟးလီၢ်မုၢ်ဂ့ၤ ဟၢဖၢထီၣ်ရၤမး, ဒီးမုၢ်နၤတလဲၤပူၤဃီလၢယၤ, နစံၣ်လီၤအခါန့ၣ် တဲဝဲဒၣ်, သးဟၢဖၢတထီၣ်ဘၣ် သးဟၢဖၢတဆါဘၣ်, နစံၣ်လီၤဝံၤတဖျၢၣ်ဖိမးဒီး သးဟၢဖၢထီၣ်, သးလဲၤထီၣ်လၢဝဲတကပၤအီၤတဲဝဲ, တဲကတန့ၣ်က့ၤမံနီၤ, ပှၤက့ၤမံနီၤန့ၣ် အဝဲနၢလၢထိၣ်အ့ၣ်ဆီအ့ၣ်ယၤနၢပှၢ်ဖဲန့ၣ်, ပှၤဝၤန့ၣ်သုယၢသးနၤ, သုယၢသးဝၤန့ၣ်တဲဘၣ် ဘျီန့ၣ်တီၢ်လီၤဒီးမံနီၤ, မံ မံ မံပၢၢ်တုၤလၢမုၢ်ဝါထီၣ်လီၤန့ၣ် အဝၤန့ၣ်ဂဲၤထၢၣ်ဒီးလံ, ဂဲၤထၢၣ်ကွၢ်လီၤမ့ၢ်တပၢထံတပၢ မ့ၢ်တပၢထံတပၢကသူဟီၣ်ဘီၣ်လၢာ်ညါကျါ, ဝ့ၢ်, ဒီးမတၤဒုတမံၤလဲၣ်, တဘျီန့ၣ်လၢသဝီပူၤန့ၣ် ပှၤတဲထီၣ်တၢ်သီၣ်ပၢလၢလၢပၢ်လၢ်လၢ်လီၤဒီး မနၤကီတၢ်ကကဲထီၣ်သးမံၤမံၤဟါ, ကွၢ်အမါန့ၣ် ပှၤမုၣ်ပှၢ်, ကိးလဲၤလိာ်ဘၣ်မနၤလီၤ, ယဲ ယကလဲၤလီၤသဝီပူၤတဘျီဝဲနီၤ, တၢ်အုၣ်လီၤယဲနၤ, တဘျီဝဲလဲၤ လဲၤလီၤ လဲၤလီၤတုၤဝဲသဝီပူၤလီၤဒီး ဟီလီၤတဝဲ ဒီမုၢ်ဝါဒီဖိခွါသ့ၣ်, ပျီဒၣ်သုသီၣ်ပၢလၢလၢသုသီၣ်ပၢလၢ်လၢ်ဘၣ်မနၤလီၤ, တဲဝဲဒၣ်တၢ်တဲအီၤဒီပုၢ်ဧၢ, အအံၤဒုး မတၤဒုးတၢ်မံၤလီၤတယၤဘၣ်ဘၣ်နၤ ထိၣ်ဖိဆီဖိခါဘၣ်ယၤခိးကွၢ်လဲၤလိၤဒီး မဲာ်တလံၣ်တစဲးတယၤတဘၣ်နၤ, ဒီးယဲ ထိၣ်သံဆီသံခါတယၤဘၣ်ဘၣ်လဲၣ်, ဒီးမတၤဒုးအီၣ်လီၤ, မတၤဒုးအီၣ်လီၤဒုးတယၤတဘၣ်ဘၣ်နၤတဲဝဲဒၣ်, ဒီးနဲဒၣ်မ့ၢ်နဲနအိၣ်ဖဲနဟံၣ်နဃီလၢနမါန့ၣ် နထံၣ်တၢ်လီၤတိၢ်လီၤဆီနီတမံၤဧါ, တယၤတၢ်မံၤလၢသ့ၣ်မတၤန့ၣ်, မဟါကီးယထံၣ်တမံၤ သူသူသူတဝဲဒၣ်, ဒီးမတၤဒုးလီၤ, မတၤဒုးလီၢ်န့ၣ် တယၤတဘၣ်ဘၣ်နၤ ဘၣ်လၢယကလဲၤထီၣ်တၢ်ဟးလီၢ်ညါ ယကွၢ်လီၢ်ခံန့ၣ် အဝဲလဲၤလွံၢ်ခီခီၣ်, စံၣ်ဖၠးဖဲသးဟံၣ်ဖးလၢ်ကီၢ်လၢ်ဒ့န့ၣ် တၢ်တဒုန့ၣ် တၢ်န့ၣ် ဘီသိၣ်အထွံၣ်မံၤဧါ တၢ်န့ၣ်ဟါဒီပုၢ်, ပှၤမ့ၢ်တဲလၢဘီသိၣ်ထွံၣ်မံၤအီၤဒီး အပိာ်အပၢ်န့ၣ်ဒ်အခံမဲာ်တအိၣ် တလီၤဃာ်လၢဘီသိၣ်ထွံၣ်မံၤဘၣ်, လီၤဃာ်လၢပှၤကညီန့ၣ် လဲၤလၢလွံၢ်ခီခီၣ်န့ၣ်, ဟါ ဒီပုၢ်နၤဒီး နထံၣ်တမူတၢ်လၢ မုၢ်နၤတၢ်ခံးနမဲာ်ကွ့လ့နမူမဲာ်ဘှံးအီၤသ့နၤ, တဲနာ်က့သ့ၣ်ပှၤတနာ်နၤဧၢ, တၢ်ကစၢ်နာ်က့သ့ၣ်တနာ်ယံၣ်ဘၣ် တၢ်တဆိကမိၣ်လၢတၢ်ဝံတၢ်နါယံၣ်ဘၣ်, တမံၤမံၤတမံၤမံၤန့ၣ် တၢ်တဲဒၣ်ပှၤ အနံၤအသီလၢ ကစၢ်န့ၣ်အိၣ်ဒီးဝဲမါန့ၣ် အမါတအ့ၣ်န့ၢ်အမါစ့ၢ် တၢ်တဘျီညါ ဝါ အိၣ်လၢသးဝဲ ကစၢ်သူၣ်ဖှံသးဖှံနၤ, လၢညါပူၤကွံာ်န့ၣ် အမါအ့ၣ်န့ၢ်အီၤဆူၣ်မး, တၢ်တဘျီညါမါတအ့ၣ်နီၢ်ဘၣ်နၤ, ဝါ အနံၤအါ အသီအါဒီးကွၢ်ဝဲအမါတဂၤဒီး ပျဲအီၣ်ကသံၣ်ကပၤဒီးတအီၣ် ပျဲအီၣ်မ့ၤဖိထံဖိတအီၣ်, တဘျီန့ၣ်ခိးကွၢ်ဟုၣ်ဒီးမါခီၣ်ခါန့ၣ် ကပှဲၤထီၣ်မ့ၢ်ခံသီသၢသီန့ၣ် တၢ်တဲဝဲဒၣ် ထံၣ်ဝဲတၢ်လီၤတိၢ်လီၤဆီကဲထီၣ်သးနၤ, မုၢ်နၤခီ မုၢ်နၤခီန့ၣ် အမါန့ၣ်ဂဲၤထၢၣ်အီၣ်ဝဲဒၣ်မ့ၤဖိထံဖိဝံၤလီၤန့ၣ် အတၢ်ဟဲက့ၤမံနီၤဃဲ, ဟဲက့ၤမံနီၤပှၤကညီမုၢ်ဆ့ၣ်မုၢ်ဂီၤ ပှၤကထၢအီၣ်တၢ်မုၢ်နၤခီဒီး မ့ၣ်အူဖးဆါဒီး ပှၤကဘၣ်ဒွဲၣ်ထီၣ်က့ၤ, အတၢ်န့ၣ်တဒွဲၣ်ထီၣ်ဘၣ်လံတကံၢ်, လီၤကွၢ်ဒ်တကိးသီၣ်ဝဲဘၣ်နၤဧၢ, ကွၢ်ဝဲခီၣ်ခါယန့ၣ်ဃဲဃဲလီၤ. တၢ်ဟဲက့ၤမံနီၤဒီးတယံာ်တမီၢ်န့ၣ် တၢ်စံၣ်လီၤဒီးနၤ, စံၣ်လီၤကဒီးဘျီန့ၣ် တၢ်တဲဝဲဒၣ် အဝဲလဲၤစံၣ်လူၤပျီဝဲခံနၤဧၢ, တဘိတယံာ် တဘိတယံာ်နၤ. တဘျီန့ၣ် တၢ်တဲအမါန့ၣ် လဲၤစံၣ်တရံးလၢပှၤဟံၣ်လီၢ်ခံအိၣ်လၢဆီကရၢဖဲန့ၣ်တကရၢ, ပှၤဘုၣ်လၢဆီဖဲနၤဧၢ, ပှၤဂၢၤဃာ်မုၢ်မုၢ်နီၢ်နီၢ်လီၤ. တဘျီန့ၣ် အဝၤန့ၣ် လဲၤစံၣ်လၢသ့ၣ်ဖးဒိၣ်တချိၣ်န့ၣ် အချၢန့ၣ် ကွၢ်တၢ်ဃဲ, ဒီးအမါတၢ်ဒီးဖဲလဲၣ်, လဲၤစံၣ်နုာ်လၢပှၤဆီကပိာ်ပူၤန့ၣ် လဲၤဃုအဝၤဆီဧါ, ဒီးထိၣ်ဖိဆီဖိဒီးမ့ၢ်ဘၣ်သးအီၣ်ဒီးတဲကျၢၤထၢၣ်, တဲကတၢၢ်လီၤဒီး အမါန့ၣ်ဟဲက့ၤထီၣ်ကၠီၤဝဲဒၣ်ဆီန့ၣ်ခံဘ့ၣ်, ဟဲက့ၤထီၣ်ကၠီၤဆီခံဘ့ၣ်န့ၣ် တၢ်တဲဝဲဒၣ် ခဲလၢာ်ဒ်ပှၤကစူၤပှၤကစၢ်ပှၤတနီၣ်သးယံၤဘၣ်နၤ. တဘျီန့ၣ် မုၢ်ပှၢ်စံန့ၣ်အိၣ်ဖဲ တၢ်တဲဝဲဒၣ်ဆီကရၢချၢတစဲးဖိ, ဖီၣ်ဝဲဆီခဲန့ၣ်ခံဘ့ၣ်န့ၣ် တၢ်တဲဝဲဒၣ်ဘီးဝဲကိာ်ဘိပြီ, ဘီးဝဲကိာ်ဘိန့ၣ် အ့ၣ်ဃီၤဝဲကိာ်ဘိန့ၣ် ကၠိညါသွံၣ်န့ၣ် ကြီကြီကြီ ဒီးလၢကပီၤလီၤဖဲန့ၣ် တၢ်တဲဝဲဒၣ် အဝၤန့ၣ် မဲာ်သၣ်ချံကျိၣ်ထီၣ်ကိာ်ပူၤအီထီၣ်မးနၤ, မဲာ်ချံကျိၣ်ထီၣ်ကိာ်ပူၤအီထီၣ်ဘျီဒီး တဘျီန့ၣ် အဝၤန့ၣ်ကၠီၣ်ထံသးလံနၤ, ပျံၤထီၣ်တၢ်လံနၤ, ဘျီဒီးတၢ်ဝဲဒီး ယမါဒ်တမ့ၢ်လၢပှၤကူပှၤကညီလၢၤဘၣ်မၢ်, က့ၤဆိကမိၣ်ကွဲဃဲးဃဲးအိၣ်တနံၤန့ၣ် တၢ်သးဆီၣ်လီၤဃံၤန့ၣ် တၢ်ဘၣ်တဒီဖျိပြီဒီး တမ့ၢ်သးထံၣ်တမှံတၢ်ဘၣ်, တမ့ၢ်လၢယမဲာ်မူဒီးယထံၣ်တမှံတၢ်တမ့ၢ်ဘၣ်, တဲကတၢၢ်န့ၣ် ကွၢ်အမါန့ၣ် ဘၢဝဲဆီသူၣ်ဆီပှဲၤဝဲန့ၣ်, ပှၤကစၢ်ပျံၤလီၤဒ် တၢ်ဒ်ကဘၣ်က့ၤဆိဘၣ်ယလီၤ, အဝဲဂုာ်လီၢ်ခံပြဲး ပြဲး ပြဲး, တကၠိဖိန့ၣ် တၢ်သီၣ်ညါပြး, လဲၤယီၢ်ဝဲဒီးသ့ၣ်ဒ့တဒ့န့ၣ် ဃဲးဃဲးလီၤယနၤ သ့ၣ်ဒ့ဃဲးဖိတဒ့န့ၣ်, ပှၤဘျီန့ၣ် အမါန့ၣ်ကွၢ်ဃီၤလၢတအိၣ်န့ၣ်န့ၣ် အဝဲဖုးမၤဆၢဖုးဒီး ပှၤ တဘျီန့ၣ် ပုၢ်ပှၢ်က့န့ၣ် ခးချံလၢဘၣ်ဘၣ်န့ၣ် ဟဲက့ၤကံၣ်ယဲၢ်က့ၤကံၣ်ယဲၢ်က့ၤကံၣ်ယဲၢ်တုၤဖဲဟံၣ်လီၤဒီး ပှၤလၢတၢ်ပျံၤတၢ်ဖုးအပူၤန့ၣ် တလဲၤကံၣ်လၢပှၤဒူဖိတဝီဖိကဃၢၤယံၤဘၣ် ဟဲက့ၤကံၣ်ဝဲကစၢ်ဟံၣ်န့ၣ် ဟဲက့ၤမံနီၤပူၤ ဘျီန့ၣ် ယၤဖိလဲၣ် တၢ်ဟဲက့ၤထီၣ်သီဃီန့ၣ် သီၣ်ညါပြး ကြး ကြး ပုၢ်ပှၢ်က့န့ၣ် တနီၤမးယနၤပျံၤသပှၢ်တၢၢ်န့ၣ် ဆံၣ်ဘိၣ်ကလီၤလးနၤ အဃိန့ၣ်တဘျီန့ၣ် အမါကတၢၢ်လံ အမါန့ၣ်သ့ၣ်ညါတၢ်လံနၤ အဝဲထံၣ်ထွဲခံန့ၣ် ဝဲ ပှၤပုၢ်ပှၢ် ဝဲ ပှၤပုၢ်ပှၢ် ဘၣ်လီၤ ဘၣ်မ့ၢ်မံၤအပှၤမုၢ်ပှၢ် ဒီးမုၢ်နၤတၢ်ဃ့လံ တမံၤဒီး ကိးတၢ်ဘၣ်လီၤ လၢမံန့ၢ်တဖးယံာ်ဖိလံဒီး အမါကွၢ်အမါန့ၣ်နၤ နမံန့ၢ်ဖးယံာ်န့ၣ် တဘျီန့ၣ် အမါန့ၣ်ဟဲက့ၤမံနီၤဖဲကပၤဃဲ အမါန့ၣ်ကွၢ်ညါမဲာ်သီၣ်မးဟ့ယိကျါလၢ ပှၤဖုပှၢ်က့န့ၣ် တၢ်တဲလၢတၢ်ပျံၤတၢ်ဖုးန့ၣ် မ့ၢ်ခိၣ်ကဖီထီၣ်ဧါ မ့ၢ်ထိၣ်ကံၢ်ထီၣ်ဧါ ပှၤဆံၣ်ပြံၤန့ၢ်မးယနၤ တၢ်တဲဝဲဒၣ် ကကၠီထီၣ်မဲာ်သၣ်ဒီးကၠီတဘူၣ်ဘၣ် တၢ်ဘၣ်ကိးကသါဒံး အမါန့ၣ်ကွၢ်ဃီဖဲန့ၣ်တဘိတယံာ် တမါန့ၣ်ကိးပူၤနၢအုၣ်ဘၣ်ယဲ တအီၣ်ဘၣ်လဲၤဆီသွံၣ်ဆီသွံၣ်ဒီးတၢ်ဘၣ်အၢဘၣ်သီန့ၣ် တၢ်တဲပှၢ်နၢပှၢ်ဖးန့ၢ်နၤ တဘျီန့ၣ် အမါန့ၣ်မံနီၤကွၢ်ဃီလံ အမါကိး ပှၤဖုပှၢ် ပှၤဖုပှၢ် ပှၤဖုပှၢ်က့ကၠီမ့ၢ်ပှၢ် ဘၣ်လီၤ ပှၤမုၢ်ပှၢ် နကွၢ်လံဘျးဖိဝဲ ကွၢ်လံဘျးဖိ ကွၢ်ဘၣ်မုာ်လၢကွၢ်က့ၤခဲဂီၤယါတဝဲ ကွၢ်ခဲဂီၤတဂ့ၤ ကွၢ်ခါအံၤ နတကွၢ်တကွၢ်ယကဖီနကိာ်ပူၤနီၤ ခိၣ်ကဖီနၢ်ကဖီကၠီဒီး တဘျီန့ၣ် ဖုပှၢ်က့န့ၣ် အဝဲကၠီထီၣ်န့ၢ်ဆူၣ်ဝဲမဲာ်သၣ်နီၤ ကၠီထီၣ်န့ၢ်ဆူၣ်မဲာ်သၣ်န့ၣ် ဖုပှၢ်တၢၢ်န့ၣ် ကလးဘီကထွဲးထီၣ်ဖဲမိၢ်ပှၢ်ပူၤဘျီဃီဒီး တၢ်တဲဒၣ်ထံၣ်ဒီးမၤတၢ်န့ၣ် မဲာ်သၣ်ချံဒ်တလီၤဃာ်ပှၤကူပှၤကညီအိၣ်ညါဘှဲၣ်ကတဲနၤ တဖျါဆံးမဲာ်ဘၣ်စ့ လီၤဃာ်ဒီးဝဲမဲာ်သၣ်ချံန့ၣ် အဘ့ၣ်တအိၣ်ဘၣ်န့ၣ် တဘျီန့ၣ် အတၢ်လ့ၣ်လီၤပသ့ၣ်ထံးအပျ့ၤတန့ၣ် တဖုဘၣ် တၢ်ကဘၣ်ဒီထါညါဒီး ဘိကဘၣ်ဒီပျၢ်ညါဒီး တၢ်လ့ၣ်ထီၣ်ဖဲဘီပာ်လိၤန့ၣ် ဖုပှၢ်က့န့ၣ် ပျံၤအပှၢ်တၢၢ်ထီၣ်စိၣ်ဘၣ်ယနၤ, ဝဲထီၣ်စိၣ်ပှၢ်တၢၢ်န့ၣ် ဟိးတန့ၢ်ဂ့ၤတန့ၢ်ဒ်သိးလၢပျံၤအပှၢ်တၢၢ် နထွဲတခီတဖျိးယန့ၣ်, တၢ်ကိၢ်ဒုးဟိးလံ ပှၤမုၢ်ပှၢ်ဧၢ, အီၣ်ယၤတဂ့ၤ ဒွဲယတတဲပျးပှၤကူပှၤကညီနီတဂၤဘၣ်, ဝံသးစူၤလီၤ ပှၤမုၢ်ပှၢ်ဧၢ, အီၣ်ယၤတဂ့ၤ, အမါန့ၣ် အီၣ်နၤဝဲလဲၣ် တၢ်တနံၤညါအံၤ, ခီဖျိယလဲၤအီၣ်ပှၤဆီန့ၣ် ယဟၢဖၢကးလံ, အိၣ်န့ၣ်အိၣ်မူမ့ၢ်သ့နီၤ, အိၣ်မူမ့ၢ်တသ့ဘၣ်ဒီး နဒွးဘၣ်လီၤမ့ၢ်ဧါ, တၢ်လၢနထံၣ်တၢ်တနၤညါန့ၣ် မတၤဒုးကဲထီၣ်သးလဲၣ်န့ၣ် နသ့ၣ်ညါလီၤမ့ၢ်ဧါ, နကိာ်ပူၤဒီးနမ့ၢ်တပ့းဘၣ်, နမ့ၢ်တဲထီၣ်ဃူထီၣ်သးလီၤယဂ့ၢ်ယကျိၤန့ၣ် နမိၢ်ပှၢ်နကၠိၣ်တကျီန့ၣ် တလီၤဆီတဆီတဆၢန့ၣ်ဘၣ် တၢ်တဲအီၤ, တဲဝဲဒၣ်, သးတတဲအါတဲစၢၤလၢၤဘၣ် တဲဝဲဒၣ်, သးတတဲပျးညီနီတဂၤဘၣ်. တဘျီန့ၣ် ဖုပှၢ်က့န့ၣ်တၢ်တဲအိၣ်ဒီးဒီးနၤပၢၢ်တုၤလၢမုၢ်ဝါထီၣ်န့ၣ် မံတန့ၢ်ဂဲၤတန့ၢ်လၢၤဘၣ်. တဘျီန့ၣ် တၢ်တဲတုၤလၢမုၢ်ဝါထီၣ်ဝဲကစံၣ်လီၤနၤဧၢ, မၤတၢ်, န့ၣ်ကျဲဖဲလဲၣ်န့ၣ်, လဲၤနီၢ်ကၠိၣ်တဂ့ၤ, တဲမၤသးအ့ၣ်ဆါဆံၣ်ဆါ, မၤသးအ့ၣ်ဆါဆံၣ်ဆါန့ၣ် အိၣ်ဖဲဟံၣ်ပူၤဂၤလံ, ဟးလီၤနီၢ်ကၠိၣ်တဂ့ၤ, နဟးလီၤဘူၣ်ဒီးလူၤဖးထီနၤနီၤတဲဝဲ ပှၤဖိဝဲကံလီၤဝါတကဲလံဒီး အီၣ်မ့ၤတလီၤထံတလီၤနၤဧၢ, တလုၢ်ဘၣ်ထံတလုၢ်ဘၣ်နိနၤဧၢ, အိၣ်တၢ်တဲဖဲန့ၣ်ခံသီသၢသီန့ၣ် အမါန့ၣ်တၢ်တဲဝဲဒၣ်, တလဲၤဃုအီၣ်ဆၣ်ဘၣ်, မ့ၢ်လဲၤဘၣ်ဖုးလၢခံဒီးအဝၤန့ၣ် ဘၣ်သ့ၣ်တၢ်ကစံၣ်ဖျိးဘၣ်ဖုးနၤဧၢ, ပှၤဃဲန့ၣ်န့ၣ် အမါဒ်လီၤဘဲယဲန့ၣ်, တဲဝဲအဝၤန့ၣ်, ပှၤဖိခွါဧၢ, တၢ်ခံသီသၢသီအံၤဒီး ယတဃုအီၣ်ဘၣ်ယဆူၣ် ယတဃုအီၣ်ဘၣ်ဆၣ်ဘၣ်, အဃိန့ၣ်ဒီး ဖီအီၣ်တ့ၤအီၣ်တၢ်မ့ၢ်ဘူးမ့ၢ်နီၢ်နီၤ, တနံၤနံၤမုၢ်တနံၤလၢနမ့ၢ်တဖီအီၣ်ဘၣ်ဒီး, နသ့ၣ်ညါလီၤ, နကဲန့ၣ်ယဆၣ်အီၣ်တမံၤလီၤနတဲ, ပှၤဖုပှၢ်ကံဒ်တဘျီညါ ပှၤနၢ်လိၤတ့ၢ်, မၤဘၣ်သးအီၣ်မနုၤလဲၣ် မ့ၢ်အိၣ်တမံၤအဖီခိၣ်လၢာ်နၤဧၢ, အိၣ်ဖဲန့ၣ်တသီခံသီ, ပှၤဒူဖိတဝီဖိတဟဲတၢ်တဖှဲးယဲ, မုၢ်လံၤမုၢ်ပှၢ်ပာ်ယဲ ဖုပှၢ်ပာ်တၢ်က့န့ၣ်, ဟဲဖဲန့ၣ်ကိးနွံဂၤဃီဂၤ, ဟဲတုၤဖဲဖုပှၢ်ကံဟံၣ်ဃီတလၢကိးဝဲဒီးဖု အကလုၢ်ဖးန့ၣ်နၤ, မၤမနုၤလီၤ, မၤနီတမံၤဘၣ် ဒီမုၢ်ပှၢ်, ဘၣ်လီၤဘၣ်မံၤမံၤအီၤ, ဒီးလဲၤထီၣ်သကိးနၤစဲးဖိသ့ဧါ, သ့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 ဝဲ ဟဲထီၣ်ဟဲထီၣ်ဟဲထီၣ်, ပှၤချဲၣ်တ့ၢ်နၤဧၢ, ပှၤပှၤကညီဟဲအါလီၤဒီးဝဲသးဆူၣ်နၤ, လဲၤထီၣ်တုၤဘျီဒီးတမ့ၢ်ဘၣ်တၢ်တဲအီၤ ဒီပုၢ်ပှၢ် တၢ်တသီခံသီဒီး ယတထံၣ်လၢပှၤထိၣ်ပှၤဆီသံယဲၢ်ဘၣ်, တၢ်မၤဒီးသူၣ်ကိၢ်သးဂီၤလၢဒိၣ်မုၢ်ပှၢ်တဂၤအံၤအဂီၢ်အံၤ, ဒီးအိၣ်တနံၤန့ၣ် သးဒိၣ်မုၢ်ပှၢ်န့ၣ် တၢ်တဲဝဲဒၣ်လၢဒၣ်နမါန့ၣ် အိၣ်တဆူၣ်တချ့အမံၤနီၤယၤ, သးမါအိၣ်တဆူၣ်တချ့ဘၣ်မး ဒိၣ်မုၢ်ပှၢ်ဧၢ, သးမါတဂၤအံၤပှၢ် ပလီၢ်ကသံၣ်ကပၤနကသ့ၣ်တၢ်တကိညါလၢၤဘၣ်, ပှၤမုၢ်လံၤမုၢ်ပှၢ်ဖုပှၢ် ပလီၢ်ဒိၣ်မုၢ်ပှၢ်, ဒိၣ်မုၢ်ပှၢ် ပှၤကနၣ်ကလုၢ်လီၤကုလီၤကညီဒီး ဒိၣ်မုၢ်ပှၢ်န့ၣ် နကလုၢ်ဖျၢၣ်ဖျဲၣ်, နဘၣ်မနုၤလီၤ နအိၣ်ဘၢနီၢ်နခိၣ်န့ၣ်, တၢ်တဝါတထီၣ်နၤယၤ, အုၣ်ဘၢထီၣ်အုၣ်ဖျါနီတကၢၢ်ဒီး, ဟ့ၣ် မၤတပ့ၢ်ဘၣ်ယဝၤဧၢ, ပှၤဖုပှၢ်တဲပျးဒိၣ်မုၢ်ပှၢ်ဒိၣ်မုၢ်ပှၢ်န့ၣ် တၢ်တဲအီၤဒိၣ်မုၢ်ပှၢ်ဒိၣ်ပှၢ် မၤတ့ၢ်တၢ်ဒိၣ်မုၢ်ပှၢ်တဂ့ၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဒီး တမံၤမံၤတမံၤမံၤဂ့ၤန့ၣ်, ခါခါအံၤဒီး သးမါဒီးအိၣ်တဆူၣ်တချ့ဘၣ် တၢ်အံၤဒီး, တၢ်တညါဂၢၢ်ထီၣ်မနၤထီၣ် ဒီးမၤစိၤမၤတ့ၢ်တၢ်တဂ့ၤ တၢ်တဲအီၤ တမံၤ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 ဒီး မၤတ့ၢ်တၢ်မၤစိၤမ့ၢ်န့ၣ် ပှၤက့ၤဆိကနီၤ, ဟ့ၣ် က့ၤဘှဲဘှဲ က့ၤဘှဲဘှဲ က့ၤဘှဲဘှဲတဝဲ, အါအါဒီးဟံၣ်ဖိဃီဖိဖဲလီၤဒီး ဘၣ်က့ၤကရီလဲၤကရီက့ၤဒီးဖဲလဲၣ်, အမါကိးသး ပှၤအီၣ်ဝဲဘၣ်ယဲနၤ, ဒီးဖျီၣ် ဒိဝဲဒၣ်ဒိၣ်ဖု, တမံၤမံၤတမံၤမံၤဒီး ပအိၣ်ဒၣ်ဒူပူၤသဝီပူၤတဘျီခီဒီး ပမ့ၢ်လိၣ်ဘၣ်လိၣ်ဘၣ်ပ့ၤဒီး ပမၤစၢၤသးဖဲဒူပူၤသဝီပူၤဒီး, ဘၣ်ဃ့နတၢ်မၤစၢၤယၤဒီး ပှၤဃ့တၢ်မၤစၢၤန့ၣ် တဲတဂ့ၤ ဒိၣ်မုၢ်ပှၢ်ဧၢ ဝဲဒၣ်, ကနဲခါခါန့ၣ် ကအ့ၣ်နီၢ်မၤဆူက့ၤဂ့ၢ်တအိၣ်လၢၤဘၣ်, လဲၤပျုၤလီၤသံလီၤဝါလၢာ်လံ ဝဲဒၣ်, ဟ့ၣ်ဝဲလၢအဆဲးန့ၣ်, ဒီးနပျုၤလီၤသံလီၤဝါဒီး ဖဲလဲၣ်ဒိၣ်ဖုပှၢ်ဒီး ယကွၢ်နမ့ၢ်နဆိၣ်တ့ၢ်ဒ့မး, လၢညါဒ်ဆိၣ်တ့ၢ်ဒ့ ခါအံၤတဆိၣ်တ့ၢ်ဒ့လၢၤဘၣ် ဝဲဒၣ်, တမံၤမံၤတမံၤမံၤဂ့ၤဒီး, ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကက့ၤဆိဒီးတပဲာ်ဒီးနီၤ တၢ်တဲအီၤ က့ၤဒီးက့ၤဒီး မၤတဘၣ်လၢၤ ကတြီဝဲဒၣ်ပှၤဒူဖိသဝီဖိဒီး မၤတအဲၣ်ဘၣ်နၤ, လံၤဘၣ်မၤဂ့ၤနၤ, တဘျီန့ၣ် ပှၤဒူဖိသဝီဖိန့ၣ်က့ၤ, ပှၤက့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 ၤ လၢာ်ခံတဒၢဘျီဒီး အမါဒီးဂဲၤဆၢထၢၣ်ဆ့ၣ်နီၤညါရီၤနၤ, မဲာ်သၣ်ချံန့ၣ်ပူညီညီဂီၤဃူလီၤ, ကွၢ်ဟ့ၣ်ညါအဝၤန့ၣ်, အဝၤန့ၣ်ကွၢ်က့ၤမဲာ်သၣ်တဘူၣ်လီၤ ကွၢ်လၢဟံၣ်တဝဲဒၣ် ပှၤဝဲန့ၣ်ကွၢ်န့ၢ်ဆူၣ်တဘူၣ်အဘၣ်ကွၢ်ဝဲဒၣ်န့ၣ်, တဘျီန့ၣ်ကွၢ်ဝဲမါန့ၣ် မဲာ်သၣ်ချံမၤဂီၤဃူ, အမါကွၢ်ဟ့ၣ်န့ၣ် အမါန့ၣ်တတဲတၢ်နီတတိတိဘၣ်နၤ, ဒီးပိာ်မုၣ်ပှၢ်ဧၢ ဖဲသးတမၤကမူၤမၤကမၣ်ဘၣ်နၤ နတမံၤမံၤမး နတမၤမူနမၤကမၣ်ဘၣ်န့ၣ်, အိၣ်မူန့ၣ်အိၣ်မူမ့ၢ်သ့, အိၣ်မူတသ့ဘၣ်ဒီး နကဲထီၣ်တၢ်ဆါအီၣ်နီၤ တဲနၤလံ. တဘျီန့ၣ်တၢ်တဲဝဲဒၣ်အဝဲအိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤဧၢ, အိၣ်ဒီးဖဲန့ၣ်တၢ်တဲဝဲဘၣ်တနၤနၤ, ဘၣ်တနၤန့ၣ် ဘၣ်ဒီးအမါန့ၣ် ဘၣ်ဒီးအီၣ်မ့ၤအီထံ ကိးဟါကိးဟါလီၤဒီး ဘၣ်ဒီးအီၣ်ဝဲတဝံၣ်တဒူၣ်လီၤယွၤ ဘၣ်သးအီၣ်က့ၤလၢတၢ်သံသိတၢ်သွံၣ်တၢ်သွဲသ့ၣ်တဖၣ်န့ၣ်, တဘျီန့ၣ် မုၢ်ပှၢ်က့န့ၣ် အခီခီပၢၢ်တုၤလၢ အဝၤန့ၣ် တၢ်တဲဝဲဒၣ်မံလံဧါ, မံလံန့ၣ် ကဘၣ်လၢဖးဖီမုၢ်တကွၢ်မုၢ်န့ၣ်, တဘျီန့ၣ် တၢ်တဲဝဲဒၣ်အမါန့ၣ် စံၣ်လီၤဃဲ စံၣ်လီၤဃီသီၣ်ကြၢးကြၢးန့ၣ် ဖုပှၢ်က့မံဝဲလဲၣ်, တၢ်ခံနၤသၢနၤန့ၣ် မဲာ်သၣ်လီၤကအိၣ်ဘၣ်တဘၢးလံဒီး အမါစံၣ်လီၤတလၢကွၢ်ထွဲအမါခံန့ၣ် လဲၤလၢသဝီခံလီၤဒုး ကဘၣ်လဲၤဖးယံၤတစဲးဖိ, အံၤဒုးတၢ်ခွဲးတၢ်ယာ်ဒုးအိၣ်ဒုးအိၣ်တဘျီလီၤနၤဝဲဒုး, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဘၣ်တခွ့, ဟံးထီၣ်န့ၢ်ဝဲထၢၣ်ဖိမီၤဖိဝံၤလီၤဒုး ဖးပျဲၢ်ခးချံဘၣ်ဘၣ်န့ၣ် ဖးပျဲၢ်တံၢ်လီၤဒီးတၢ်ဝဲဒၣ်န့ၣ်, ကအံၤတပှၢ်တၢၢ်န့ၣ် တၢ်တဲဝဲကွၢ်ဖဲခိၣ်ကတိၤနီၢ်ကနၢန့ၣ်, ကအံၤဒီးကံ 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 ကံ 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 မ့ၢ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဝါထါနၤ, ဝဲဘၣ်ဒီးအမါန့ၣ် တဟဲလူၤလၢၤဘၣ်, ပှၤပၢၢ်တုၤလၢမုၢ်ဝါထီၣ်လီၤန့ၣ် ဖးပျဲၢ်ဆွဲလဲၤကဒီးနၤ, လဲၤဒီးလဲၤ လဲၤလဲၤလဲၤ မ့ၢ်တဲဖုၣ်န့ၣ် လဲၤတုၤ ဒီးလၢသဝီဃၣ်ဃၢၤန့ၣ် လဲၤတုၤလီၤဖဲသဝီဃၣ်ဃၢၤဘျီန့ၣ် တၢ်တဲအပှၢ် လဲၤအိၣ်လဲၤအိၣ်ဆိးက့ၤဖဲန့ၣ် တမ့မ့ၢ်လၢအဖိမုၣ်ဖိခွါဒီးအိၣ်ဝဲလၢသဝီဃၣ်ဃၢၤတဖျၢၣ်ဖျၢၣ်ဒီး တမ့ၢ်ကစၢ်လဲၤတုၤဖဲပှၤသဝီဖဲန့ၣ်တဖျၢၣ်န့ၣ် ပှၤတၢ်တဲဝဲဒၣ် တလီၤဆီလၢသံဟဲက့ၤကတၢၢ်လၢသီတဘျီဘၣ် တၢ်န့ၣ်ဒုး ပှၤပမ့ၢ်တဲဒီးလၢအမါတကပၤန့ၣ် ဟဲက့ၤန့ၣ်တထံၣ်အဝၤဘၣ်န့ၣ် ပှၤတကျီထီၣ်တၢ်ဃိ ပှၤဝဲဒုး ယမ့ၢ်သ့ၣ်ညါလၢကစံၣ်ဖျိးယဲဒုး ယအီၣ်ဖးယံာ်လံ ဒီးယတပျဲလီၤကၠီၤသွံၣ်နီတတိတိဘၣ်. ဒၣ်ဝဲ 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 တဘျီန့ၣ် အိၣ်မ့ၢ်တဲဝဲမုၢ်ဝါ မုၢ်ထူၣ်ထီၣ်မုၢ်ဃ့လီၤတဟါနၤ, မုၢ်ဃ့လီၤတဟါန့ၣ် ကဘၣ်ဖဲယဲၢ်နၣ်ရံၣ်ဖဲန့ၣ်နၤဧၢ, ယဲၢ်နၣ်ရံၣ်ဖဲန့ၣ်လီၤ မုၢ်ဃ့လီၤဖးထီလံ. အိၣ်ဒီးတၢ်ဖိသၣ်တဒိၣ်နၤ ကိးဃုဂၤ နွံဂၤယဲၢ်နၤဧၢ, ခဲန့ၣ်ပာ်ဒီးတၢ်ဘံၣ်မဲတံၢ်တူာ်နၤ အဖိသၣ်ဒ်သိးလၢပာ်တၢ်စံၣ်ခူသူၣ်မး ကိးဒီးမ့ၢ်တုၤလၢတကယၤဒီး နစံၣ်ခူသူၣ်မ့ၢ်တဘၣ်ဘၣ် ပမ့ၢ်ထံၣ်နၤဘျီဒုး နဘၣ်ကးဘံၣ်မ့ၢ်လဲၤသးယဲၢ်န့ၣ် အနၤတၢ်ဖိသၣ်န့ၣ် လၢန့ၣ်တဂၤန့ၣ် အဝဲအိၣ်ဖဲလၢကိးစုဖဲန့ၣ်တထူၣ် ကးဘၢတၢ်မုၢ်ဂၤန့ၣ် ကိးတၢ လၢ နံၤ သၢ လံၤ ယဲၢ် ဃု နွံ ချီ ခွံ လၢဆံ နၤဖဲလီၤဒီး တၢ်ဖိသၣ်ဆၢန့ၣ် စံၣ်ခူသူၣ်နၤ စံၣ်ခူသူၣ်နၤဧၢ, ဘၣ်ဆၣ်သနာ်က့န့ၣ် တၢ်တဲဝဲလၢအကျါဒီးတၢ်ပိာ်ခွါဖိထီၣ်နၤ, အမဲာ်သၣ်ချံန့ၣ် လဲၤချံဘၣ်လၢ တၢ်တဲဝဲဒၣ် မုၢ်ဂၤတဂၤဟံၣ်န့ၣ် မုၢ်ဂၤတၢ်ယိၤတၢ်ပျဲၤတဂၤန့ၣ်ဟံၣ်န့ၣ်, အဟံၣ်န့ၣ်တဘိတယံၤဒီး အကစၢ်ဟံၣ်ယဲၢ်ဘၣ် တဘျီန့ၣ်ကွၢ်ထီၣ်ဃဲ ထံၣ်လၢ မုၢ်ဂၤတဂၤန့ၣ် အတၢ်ဖီၣ်ဝဲဒီးဆီဖဲန့ၣ်တဘ့ၣ်, ဆီန့ၣ်ကိးကသီၣ်ညါကသီ တပျၢၤဒံးနၤ ဝ့ၢ်ကွၢ်ကၠိဃီဝဲဒၣ် ထံၣ်ဝဲဒၣ် ဒီးမုၢ်ဂၤတဂၤတဖျီၣ်, ကွၢ်ခီၣ်ထံးခီၣ်ဘိန့ၣ် တပာ်သူၣ်ပာ်သးနီတမံၤဘၣ်, ကွၢ်ဒီးမုၢ်ဂၤတဂၤန့ၣ် အတၢ်ထဲးဝဲဒၣ်ဆီဆူၣ်န့ၣ် ထဲးတမူဒံးဝဲလၢနၤ, ဆီတဘ့ၣ်န့ၣ် ကိးပသူလၢတပျၢၤဒံးန့ၣ်, တဘျီန့ၣ် ပှၤဖိဒံဖိသၣ်ဖိန့ၣ် အိၣ်ဖဲန့ၣ်ခံဂၤသၢဂၤ အလဲၤကိးထီၣ်လၢကဲခွါခွါခွါ ပလဲၤကွၢ်ကၠိဒီး မ့ၢ်မုၢ်ဂၤန့ၣ်မၤမနုၤလဲၣ်, လဲၤကွၢ်ကၠိမနုၤလဲၣ် တၢ်တဲအီၤခွါ မုၢ်ဂၤန့ၣ် ဖီအီၣ်တ့ၤအီၣ်ဒၣ် ဖီအီၣ်ဆူးဖီအီၣ်ဆီညၣ်ဒီး နတထံၣ်အီၤနီတဘျီ, ထံၣ်အီၤန့ၣ်မ့ၢ်တဝဲသးကွၢ်လီၤတိၢ်လီၤဆီယၤ လဲၤကွၢ်ကၠိဘျီယၤ, ယညါ ကွၢ်ကၠိဒီးကွၢ်ကၠိသ့ လဲၤကွၢ်ကၠိအမ့ၢ်တဘူးတယံၤဘၣ်န့ၣ်, ကွၢ်ဝဲဒၣ်ဃဲ ဃဲမုၢ်ဂၤန့ၣ် အဝဲထဲးဝဲဆီဆူၣ်န့ၣ် ထဲးဝဲဖဲကိာ်ဘိန့ၣ် တဝဲတဖျၢၣ်ဖိန့ၣ်, ဖးပျဲၢ်ဝံၤပလံၤဝဲဆီတဘ့ၣ်န့ၣ်ကိာ်ဘိန့ၣ် သီၣ်ညါပြီ သီၣ်ပြီန့ၣ် တၢ်တဝဲဖးပျဲၢ်အ့ၣ်တဝဲဆီကိာ်ဘိန့ၣ် တဝဲညါသွံၣ်န့ၣ် သီၣ်ညါကြီ ကြီ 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 ဖိသၣ်သရၣ်မဲာ်သၣ်ချံကျိဒီးကိာ်ပူၤအီၤထီၣ်မးနၤ, ဒီးမုၢ်ဂၤတဂၤအီၣ်သံသိၣ်ဆီလီၤမၢ်နၤန့ၣ်, တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢအတမူတကိးလၢထံၣ်ထွဲပိာ်ထွဲတၢ်သ့ရၢန့ၣ် ကွၢ်တၢ်က့ၤတၢ်တဘူၣ်လီၤဒီးပျံၤတၢ်ဖးန့ၣ်နၤ, တဘျီန့ၣ် မုၢ်ဂၤန့ၣ် အီၣ်ဝဲဆီသွံၣ်န့ၣ် တုၤလၢဝံၤလီၤဒီး ဖှဲးဝဲဟဲဖၢန့ၣ် အီၣ်ဝဲအပှ့ၤန့ၣ် ဝံၤစံးဝဲဒၣ် တဖျၢၣ်ပနလ့ၣ်နဂၤန့ၣ်ဒီး ကိးတၢခံသၢတကိးလ့ၣ်နဂၤတဘ့ၣ်မ့ၢ်ဝံၤလီၤဒီး ပှၤစံၣ်ခူသူၣ်ဘၢလၢအဘၢလံဘျီဝဲဟဲ ဟဲဃုဃုထံၣ်လၢပှၤတကိးမ့ၢ်န့ၣ်လူၤအယီၢ်န့ၣ် ဟ့ၣ် တဝဲသုအိၣ်ဖဲလီၤမၢ်တဝဲ, ဝ့ၢ်ပှၤတဲ သဲရ့ၣ် သဲရ့ၣ် သဲရ့ၣ်ဝဲလဲၣ်တဝဲ ထံၣ်နၤလံဒီးသုစံၣ်ခူသူၣ် အန့ၢ်ဝဲလဲၣ်တဝဲ, န့ၣ်လီၤန့ၣ် တၢ်ပိာ်ခွါဖိန့ၣ် တၢ်ပ့ၤတကိးကိးပူၤန့ၣ် သဲဒိၣ်ဒိၣ်ရ့ၣ် သဲဒိၣ်ဒိၣ်ရ့ၣ်တဝဲ, သဲဒိၣ်ဒိၣ်ရ့ၣ် သဲဒိၣ်ရ့ၣ် ဒီးဖုမုၢ်ဂၤတဲန့ၣ်တၢ် အကလုၢ်သီၣ်ဒိၣ်လီၤဒီးမုၢ်ဂၤတနၢ်ဟူလံ မုၢ်ဂၤန့ၣ်ဟဲထီၣ်လၢဟံၣ်မုၢ်ဂၤန့ၣ် ကၠီဝဲလၢဆီပှ့ၤပူၤန့ၣ်တဘိတဘိနၤ, ကွၢ်ဃီအဖိသၣ်သ့ၣ်ရၢန့ၣ် ဒီးဖိသၣ်သ့ၣ်န့ၣ် အဖုမၤဆၢဖုဒီး ဝဲဒီးပျံၤတၢ်ဒီးဖုတၢ်န့ၣ် တဘျီန့ၣ် ပှ့ၤနၤဟီၣ်ကိးပသူယၤဟီၣ်ကိးပသူနၤ ကိးနွံနံၣ်ဃိးနံၣ်ဖဲန့ၣ် ဖိသၣ်သ့ၣ်ရၢန့ၣ် တဘျီန့ၣ် နၤက့ၤစံၣ်လၢဟံၣ်ယၤက့ၤစံၣ်လၢဟံၣ်နၤ, ပှၤနၤက့ၤစံၣ်ယၤက့ၤစံၣ်တဖျၢၣ်ဖိန့ၣ် တၢ်ဖိသၣ်လၢထံၣ်တၢ်ဆိဆိကတၢၢ်တၢ်န့ၣ် တၢ်ဟံၣ်အဘူးဒီးမုၢ်ဂၤတၢ်န့ၣ် အကစၢ်ဟံၣ်ဘူးဒီးက့ၤစံၣ်တုၤဆိဝဲန့ၣ်, က့ၤစံၣ်တုၤန့ၣ်တၢ်န့ၣ် တဲဝဲဒၣ် ဘၣ်တၢ်လၢအမိၢ်ဒီးပၢ်န့ၣ်ဟဲက့ၤတုၤလၢဃုာ်လၢသံၣ်တၢ်ကိၢ်တၢ်ဂီၤ ပ့ၣ်လီၤဆ့ကူဆ့ကၤဝံၤ တအီၣ်လုၢ်ဘၣ်ထံလုၢ်နိဒံးဘၣ်, အိၣ်ဘှံးမးတအိၣ်ဘှံးဘၣ်ဒံးဘၣ်, ဝံၤဟဲက့ၤကိးပသူညါန့ၣ် အမိၢ်ဒီးပၢ်တဲဖျဲၣ်ဖိခွါ နဘၣ်မနုၤလီၤ, နကိးပသူနကိးပတီၤမးဘၢဘၢန့ၣ် ဘၣ်လီၤ, တဝဲမုၢ်ဂၤတဂၤန့ၣ်ဒုး မုၢ်ဂၤတဂၤန့ၣ်တဝဲ, တမုၢ်ဂၤတဂၤန့ၣ် ဘၣ်မနုၤလဲၣ်, မုၢ်ဂၤတဂၤန့ၣ် တဲဝဲဒၣ်အံၤအံၤဒ်အတၢ်ဘီဝဲဒၣ်ဆီကိးဘီန့ၣ် အီၣ်ဝဲဒၣ်အသွံၣ်န့ၣ် ကြီကြီဒီးအသူၣ်ဒီးအပှ့ၤ မိၢ်ဧၢ တဲဝဲဒၣ် ဖုပပၢ်တၢ်ဘံၣ်မဲာ်တၢ်စံၣ်ခူသူၣ်န့ၣ် ပထံၣ်ပှဲၤမဲာ်လီၤ တၢ်တဲအီၤ တဘျီန့ၣ် အမိၢ်ဒီးပၢ်မဲာ်သၣ်ချံကျိၣ်ဒီးဖၠၣ်, ဖိဒံဖိသၣ်န့ၣ် ဟးတဲကြီနါကၠီယဲန့ၣ်ဂ့ၤ တၢ်တဲအီၤ, က့ၤက့ၤက့ၤထီၣ်က့ၤလၢဟံၣ်ပူၤန့ၣ် ဂဲၤလိာ်ကွဲနစုဘၣ်ဝဲဘၣ်သ့, က့ၤက့ၤထိးက့ၤလိၤထိးက့ၤထိးက့ၤယီၢ်န့ၣ် တၢ်တဲအီၤ, အတၢ်ဖိသၣ်န့ၣ် မၤတဘၣ်နတဲပၠးအမိၢ်အပၢ်နာ်က့သ့ၣ် အမိၢ်ပၢ်တနာ်အီၤဘၣ်, ဆိကမိၣ်ဖိသၣ်တၢ်ဟးတဲကြီနါကၠီယဲန့ၣ်, ခံမံၤတမံၤန့ၣ် ကွၢ်ဒိၣ်မုၢ်ပှၢ်ဒိၣ်ဖိခွါဒီး အဝဲဒၣ်တမ့ၢ်လၢအိၣ်ဆူၣ်အိၣ်ချ့ယံၤဘၣ်, တုၤလၢဖိခွါက့ၤထီၣ်ဟံၣ်ပူၤလီၤ ဒီမုၢ်ဝၤခဲန့ၣ် ဟဲဃီၤဖြီဖြီ တုၤလၢမုၢ်ဂၤန့ၣ် ကီးဒိၣ်မုၢ်ပှၢ်, မၤမနုၤလီၤ, မၤနီတမံၤလၢဒိၣ်မုၢ်ပှၢ်, ဘၣ်လၢဖီအီၣ်တ့ၤအီၣ်တၢ်မုၢ်ဂုၢ်လီၤ ဘၣ်လီၤဘၣ်မံၤမံၤအီၤ, အီ ဒီးနဖီမနုၤလီၤ, ယဖီမ့ၢ်ဆီတဘ့ၣ်မ့ၢ်ပှၢ် ယမၤသံကျိၣ်လိၣ်ကန့ၢ်လဲၣ် ယကဒိထီၣ်ပၠးလၢထံချီယဲတၢ်တဲ ဘၣ်လီၤဘၣ်မံၤမံၤအီၤ နကိးမံၤလၢယၤ, အီၣ်ဘၣ်အီၣ်ဘၣ်တဲဝဲဒၣ် ဟဲကွၢ်နၤက့လီၤ မ့ၢ်နတၢ်ကိၢ်ညီလၢ်လံဧါ ဒီးနဝၤလဲၤဖျီ သ့ၣ်ညါဘၣ်တဲဝဲဒၣ် ဒိၣ်ဖုလဲၤလၢဃုာ်လဲၤလၢသံၣ်လီၤသ့ ဒိၣ်မုၢ်ပှၢ် ဒိၣ်မုၢ်ပှၢ်ဧၢ မ့ၢ်က့ၤဆိထီၣ်ပဲတၢ်နီၤ တဲကတၢၢ်န့ၣ် တၢ်ဒီမုၢ်ဂၤခံဂၤန့ၣ် ဟဲက့ၤ ဟဲက့ၤခံတဒၢန့ၣ် ပှၤမုၢ်ဂၤဖိလိၤန့ၣ် ကွၢ်ထွဲတၢ်ဒီဖိသၣ်တဟံၣ်န့ၣ် မဲာ်သၣ်ချံအိၣ်ညါဘှဲးကတဲာ်ပှံၤလီၤတၢ်နၤဧၢ ပှၤအ့ၣ်တဃံးမဲာ်သၣ်ညါကြုးကြုးကြုး တဘျီန့ၣ် တၢ်တဲဝဲဒၣ် မုၢ်ဂၤဒီးဖါတံၢ်ဟဲက့ၤတုၤလီၤဒ် တဲဝဲအဖိခွါန့ၣ် ဖိခွါ နဟးတဲကြီနါကၠီၤရ့မူတဲ မိၢ်နပၢ်လဲၤဆဲးကွၢ်မၢ တထံၣ်မၢတလီၤတိၢ်လီၤဆီမၢ နမုၢ်ဂၤတဂၤန့ၣ် ဖီအီၣ်ဆီညၣ်ဒံးကျိၤဒဲးကျါ မ့ၢ်သုထံၣ်တမှံနီၤဟါ ထံၣ်တမှံဘၣ် တဲသးထံၣ်သပှၢ်ကတၢၢ်လီၤ ဘၣ်လံဘၣ်လံဘၣ်လံပှဲၤန့ၣ် အလၢတမံၤမံၤမ့ၢ်မ့ၢ်ဒီး လုၢ်က့ၤထံလံကနီၤ မ့ၢ်ဝံၤန့ၣ် ဘၣ်ဘၣ်ဖီမ့ၤဖီထံအီၣ်မ့ၤအီထံဒံးတၢ်တဲ တဘျီန့ၣ် ဖိသၣ်န့ၣ် မၤတဘၣ်နၤ မၤတဘၣ်ဝဲဒီးမၤတဘၣ်ဘၣ် တၢ်တဲပၠးလံဝဲတနၤလီၤ မၤက့ၤတသ့နီတမံၤလီၤက့ဒီး တဘျီန့ၣ် တၢ်တဲပှၤဟံၣ်ဖိဃီဖိဒုန့ၣ် ပတုၤလၢမုၢ်ဟါတုၤအီၣ်မ့ၤအီထံလီၤ မံဝဲလၢတဂၤလၢလီၢ်တဂၤလၢကျဲန့ၣ် မ့မ့ၢ်လၢအဖိခွါဖိန့ၣ် တၢ်တဲဝဲဒၣ် မံလၢသၣ်လၣ်ပူၤဒီးအပၢ်ဖဲန့ၣ် တဘူးတယံၤဘၣ် မ့မ့ၢ်လၢအမိၢ်န့ၣ် မံလၢဒီကိၢ်ပူၤန့ၣ် အိၣ်ဒီဖိမိၢ်ဒီဖိပၢ်သၢဂၤယံလီၤ ပှၤနီၢ်ကဒီးကလံၤတကၠိကၠိယၤဒီး ဒ်အတၢ်ကိၢ်တၢ်ဂဲၤတဘျီဃီ မ့မ့ၢ်လၢအပၢ်န့ၣ် မံဖဲတၢ်ဒူၣ်ကတီၢ်ထံးဃဲ မ့ၢ်လၢဖိခွါန့ၣ် မံလၢသၣ်လၣ်ပူၤတစဲးဖိ မံ မံ မံနီၤတၢ်န့ၣ် တၢ်တဲဝဲဒၣ် ကဘၣ်ဒီးလၢဖးဖီမုၢ်တကွၢ်မုၢ်နၤဧၢ, မ့ၢ်ဘၣ်ဃးလၢအပၢ်န့ၣ် တၢ်တဲဝဲဒၣ် ဖိသၣ်တဂၤန့ၣ် အပၢ်န့ၣ်သၢ ဘၣ်ပ့ၤမံမုာ်အဖၢမုၢ်န့ၣ် တကၠိဖိန့ၣ် တၢ်သီကျူကျူကျါကျါ ကျူကျူကျါကျါ နၤလီၤ. တဘျီန့ၣ် အပၢ်န့ၣ် ကၠီဒီးမဲာ်သၣ်ဒ်ဖုၣ်မၤစၢၤဖိနၤ, ထံၣ်ပှၤကညီသူယုၢ်တဂၤနၤဧၢ, တၢ်မုာ်မုၢ်နၤတၢ်ခံးဖဲန့ၣ် လါကပီၤလီၤဖဲန့ၣ် ခဲခဲကပီၤပီၤ ခဲခဲကပီၤပီၤ, လၢဟံၣ်ပူၤန့ၣ် ကွၢ်တၢ်ဖျါရှဲရှဲတရှဲရှဲနၤဧၢ, ကၠီသူကၠီဝါတယၤတဘၣ်နၤ, ထံၣ်ဝဲဘၣ်ကွၢ်လၢအက့ၢ်အဂီၤဒီး တၢ်မုၢ်ပှၢ်တဘိန့ၣ်ဒီး ဒီးခိၣ်သၣ်ဃံဖုရူနးဖုရူဒီးနံၣ်ဒ်ကွၢ်ဒီး ပှၤပိာ်မုၣ်ပှၤမုၢ်ပှၢ်န့ၣ် ဒီးကွၢ်တၢ်တဒုဒီးသူယုၢ်ဒီးတၢ်ထီၣ်ဖဲဖိခွါသးနါပှၢ်ခိၣ်န့ၣ် ကဲလီၤဝဲဖိခွါကီၢ်န့ၣ် တၢ်တဲဝဲဒၣ်ပှၤ ဖိပှၢ်က့ထံၣ်ဒ်ဖုၣ်မၤစၢၤဖိဒီး ဝ့ၢ် တဘျီဒီးမၤက့ၤတၢ်တဘၣ်တပိၤလၢၤဒီး ပျံၤဒ်ပျံၤနၤ ဘၣ်ဆၣ်သနာ်က့ဒ်လၢတၢ်အဲၣ်ဘၣ်ဖိခွါဖၢခိၣ်ဒီး ပှၤပာ်ထူလိာ်သးန့ၣ် တဲပှၤကညီတနီၤနီၤဒီးအလီၢ်မံခိၣ်ဒီန့ၣ် တၢ်တဲဝဲဒၣ်ဘၣ်ဃးလၢဃဲၤတဘ့ၣ်အဒီတဘ့ၣ်အပၢ်စဘၢၣ်စၢၤလီၤ. ထုးဒီးဖဲခုတခၢၣ်ဖးလၢ်န့ၣ် ဃဲၤပာ်ဝါဖဲန့ၣ်ဘ့ၣ်န့ၣ် ပှၤပျဲသုးခိၣ်ဘီသးကီညီ ဟဲ လၢဟဲန့ၣ် တၢ်ကွၢ်ဃီဝဲမဲာ်သၣ်ဒ် ဝ့ၢ်ဖုပှၢ်ကၠံန့ၣ် ဃဲၤဘူးကလီၤတဲာ်ဃီဒီး ဝ့ၢ်စုတနီၤသးချံလီၤမးကၢကျါနၤ, တဖျၢၣ်ဖိန့ၣ်ကွၢ်ဘၣ်လၢဒိၣ်မုၢ်ပှၢ်တဂၤန့ၣ်မး, တကၠိဖိန့ၣ် အတၢ်လ့ၣ်လီၤဝဲအပျံၤပာ်ထီၣ်ပျီ, နလ့ၣ်လီၤဝဲန့ၣ် တၢ်တဲဒၣ် အဖိခွါမဲာ်သၣ်န့ၣ် လၢန့ၣ်အဖိခွါမၤတပ့ၢ်လီၤဒီး ဖးပျဲတယါဒီးဃဲၤဘၣ်ဘၣ်န့ၣ် ဖးပျဲကကျီဒီး မုၢ်ပှၢ်ကၠံန့ၣ် ပျၢ်က့ၤဝဲအဖိလၢတၢ်ညီလီၤကလီၤဒဲဖူ တၢ်က့ၤကံၣ်ညါ တူၢ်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  လီၤမၢ်နၤ တဘျီနမါနဂၢၤထၢၣ်နၤဝဲလၢပှၤဖုပှၢ်, မုၢ်နၤတၢ်ခံးဒီးနကိးပသူကိးပတီၤန့ၣ်ဘၣ်ဒီးယမနုၤလီၤ. ပိာ်မုၣ်ပှၢ်ဧၢ, ပိာ်မုၣ်ပှၢ် ဟဲကဒီးလံမ့ၢ်ကျဲ ဟဲကဒီးလံမ့ၢ်ကျဲ, နဘၣ်မနုၤလီၤ. နဖိခွါဒ်တသံဘၣ်အိၣ်တီၢ်က့ၤလီၤ တၢ်တဲအီၤ, ဟါ, ဒ်ဖိခွါဘၣ်မနုၤလီၤ. အံၤနဟဲကွၢ်လံသၢဝဲ, ဟဲကွၢ်န့ၣ် ဖိခွါန့ၣ်ကိးဘိထီၣ်ဝဲညါ ဒ်အသးပအိၣ်ကသါက့ၤတထီၣ်ဘးလီၤဘၣ်နၤဧၢ, အမိၢ်ကွၢ်ဒီး ဒီးဖိခွါ, ဒီးနဘၣ်မနုၤလီၤ ပၢ်တဲအီၤ, မိၢ်တဲ, နမံနပၢ်ဖဲတိၤခိၣ်အံၤဒီး ပှၤကိးပသ့န့ၣ် အဝၤတဲအီၤ, ဖဲမုၢ်ဟါလီၤနဖိခွါတဲနၤမ့ၢ်နီၤဘၣ်ဒံးဧါ, ဖဲတဲတၢ်ဒိၣ်မုၢ်ပှၢ်န့ၣ် ကဲဒၣ် တၢ်ယူၤတၢ်ဖျဲးတၢ်ဝံတၢ်နါအီၣ်သံသီဆီန့ၣ်, နီၢ်မၢတဲဝဲဒၣ် တၢ်ဖိသၣ်ဟးတဲကြီယန့ၣ်လီၤဒီး, တဲကြီဘၣ် တဲဖုမုၢ်ကူန့ၣ် ဒိၣ်မုၢ်ပှၢ်န့ၣ် ဟဲထီၣ်လၢဟံၣ်ပူၤန့ၣ် ကဲဝဲဒၣ်နဖိခွါကီၢ်န့ၣ်, ယီၢ်လီၤပျးဝဲသးန့ၢ်ပှၢ်ဒီး အဖၢခိၣ်န့ၣ်, တကးဘၣ်န့ၣ် လ့ၣ်လီၤပျံၤဖးထီပျီ, ပှၢ်ဒီးယပျံၤဒ်ယပျံၤ တၢ်မၤဒီး လၢတၢ်အဲၣ်ဘၣ်ဖိခွါဖၢခိၣ်သူၣ်ကိၢ်သးဂီၤန့ၣ်, ယတယါဒီးဃဲၤဘၣ်ဘၣ်န့ၣ် ယကျီပှၢ်တၢၢ်န့ၣ် ပှၢ်တဘၣ်တဝါဘၣ်နၤဧၢ, သးကျီပဲာ်နၤဧၢ, သးမ့ၢ်ကျီလီၤလီၤယဘၣ်သ့ၣ်ကဘၣ်သးဖိခွါဒီး, တၢ်မၤသးကျီပှၢ်တၢၢ်န့ၣ် အတၢ်တဘၣ်ဘၣ် စံၣ်လီၤဖျဲၣ်မး စံၣ်လီၤဖဲကွၢ်လီၤဒ်လီၤတဝဲဒၣ်, ဟါ တဲကလိာ်ကွဲယန့ၣ်ရဲပှၤဖုပှၢ်, တဲကလိာ်ကွဲဘၣ် တၢ်တဲအီၤဒီးပိာ်မုၣ်ပှၢ်ဧၢ သးတဲနၤသပှၢ်ကတၢၢ်လီၤ. ပှၤကွၢ်တၢ်အဝၤဒ်တမ့ၢ်လၢတဲလံတဲလီတၢ်ကကြီအံၤဘၣ်နီၤ ပှၤမ့ၢ်မၤက့ၤလီၤ. မၤကလဲၣ်မၤကလီဒီး ဘၣ်ဒီးကနၣ်တၢ်အိၣ်သးဝဲဒီး တလီၤညါလၢၤဘၣ်နၤဧၢ. ယဲတမံၤမံၤတမံၤမံၤဝဲဒီး ခိးကွၢ်တုၤလၢမုၢ်ဝါထီၣ်တဂီၤမး, ပကလဲၤတဲပိာ်ထၢၣ်ပိာ်ဒီးပှၤဒူဖိတဝီဖိဒ် တဘျီန့ၣ်အဝဲသ့ၣ်န့ၣ် အိၣ်အိၣ်ပတုၤလၢမုၢ်ဝါထီၣ်တဂီၤလီၤ. ပတုၤလၢမုၢ်ဝါထီၣ်တဂီၤလီၤဒီး တၢ်တဲဝဲဒၣ်ပှၤ ဒီဖိမုၣ်ဒီဖိပၢ်န့ၣ်ဒီး အပၢ်န့ၣ်ပုၢ်ဒီးအဖိခွါန့ၣ် လဲၤလီၤဖဲတဝီခၢၣ်သးန့ၣ် ပှၤကိးဖိထိဖိပှၤဒူဖိတဝီဖိန့ၣ် ကဲကဲကဲ ဒီမုၢ်ပှၢ်ဒီဖိပၢ် ဟဲကနၣ်လၢကိးဒဲး ဟဲကနၣ်လၢကိးဒဲးဒီး ပှၤလဲၤဖျီၣ်တၢ်ဒီး ဒီဖု နဒုးတၢ်ဂ့ၢ်တၢ်ကျိၤလီၤ လၢကဘၣ်လဲၤလၢဃုာ်ဘၣ်လဲၤလၢသံၣ်ဒီး ဘၣ်လဲၤလၢဃုာ်ဘၣ်လဲၤလၢသံၣ်န့ၣ် မၤလၢခံမၤလၢခံတဝဲဒၣ် လၢတၢ်ဂ့ၢ်အရ့ဒိၣ် ပှၤတဲတၢ်ဂ့ၢ်အရ့ဒိၣ်လီၤန့ၣ် နၤဟဲကနၣ်ယၤဟဲကနၣ်နၤဧၢ, ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်လီၤ ဒီပုၢ်ဒီမုၢ်ပှၢ် ပှၤတဲဝဲဒၣ်, ဖဲပဒူပတဝီန့ၣ် ပှၤကညီသံလၢညါတဂၤဒီးပထိၣ်ပဆီလီၤမၢ်န့ၣ်, မတၤဒုးမၤအီၣ်ဝဲလဲၣ်န့ၣ် မတၤတဂၤတၢ်ဟူးတၢ်ဂဲၤန့ၣ် သးသ့ၣ်ညါလံတဲဝဲဒၣ်. ဒီးမတၤဒုးတၢ်ဟူးတၢ်ဂဲၤလီၤ ကဲ, တဲပျးဒ်တဲဝဲဒၣ် တမံၤမံၤတမံၤမံၤဒီး, ပကလဲၤမၤတထံၣ်, မတၤဒုးလဲၣ် ပှၤနတဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တီဘၣ်တတီၤတီဘၣ်တတီၤလီၤန့ၣ်, ဘၣ်ဃးလၢဒိၣ်မုၢ်ပှၢ်န့ၣ် တၢ်ဟူးတၢ်ဂဲၤန့ၣ် မနၤကီန့ၣ်, ဒိၣ်မုၢ်ပှၢ် ဒိၣ်ဖုပှၢ်လၢအကျါတဂၤခံဂၤ ဟါ, နီၢ်ကီၢ်လၢဒီပုၢ်တဲဝဲ, နီၢ်ကီၢ်လီၤ တၢ်တဲအီၤကွၢ်သးဖိခွါကိးဘိထီၣ်ဂီၤအံၤ, ပှၤသးမ့ၢ်ခိးနီတစဲးဖိဒီး သးဖိခွါသံသဒၣ်န့ၢ်သးလီၤတဲဝဲဒၣ်. ပှၤဒူဖိတဝီဖိန့ၣ် လၢဒိၣ်မုၢ်ပှၢ်ဒိၣ်ဖုပှၢ်န့ၣ် တၢ်ဖိလၢဝဲမဟါကီးန့ၣ် သးဖိခွါဟဲက့ၤတဲပျးသးယဲၢ်, ဒီးသးတနာ်ယဲၢ်ဘၣ်, ဒီးမ့ၢ်မၤက့ၤယလီၤတၢ်အံၤ, ပှၤမၤက့ၤလၢမၤတလီၢ်ဒီး ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, တမံၤမံၤတမံၤမံၤဒီး ဘၣ်ဒီးပဒူပတဝီအံၤဒီး, အိၣ်ဘူးလၢဖၠးလဲၣ်နၤ, အိၣ်ဒီးတၢ်ယိၤတၢ်ပျဲၤယဲၢ်ဒီး, ပှၤတၢ်သ့ၣ်တဖၣ်န့ၣ် ကၠိဆူၣ်တၢ်မး နၢ်ဟူဘၣ်ဂ့ၢ်အကျိၤန့ၣ်, ဒီးနၢ်ဟူဘၣ်ဂ့ၢ်အကျိၤန့ၣ်, ကၠိဆူၣ်န့ၣ် ကၠိဆူၣ်န့ၣ်မ့ၢ် ဒိၣ်မုၢ်ပှၢ်ဒိၣ်ဖုပှၢ်, ဒီးဘၣ်ဆၣ်သနာ်က့ဒီး နကမၢပမၤယလီၤ, မ့ၢ်ပျီဒီးဒူသဝီကခါအံၤဘျီဒီး နတၢ်အံၤဒီး, ပသဝီဖျၢၣ်အံၤဒီး တၢ်ပအိၣ်ပိာ်မုၣ်ထီၣ်လၢသီဒီး ပဟီၣ်ခိၣ်လီၢ်တၢ်န့ၣ် ကန့ၢ်ဟီၣ်ခိၣ်လီၢ်, ဖဲးအီၣ်ဃုာ်ဖဲးအီၣ်သံတလီၢ်လီၢ်အံၤ တမ့ၢ်တၢ်ညီဘၣ်, နကပျီတဘျီန့ၣ် ပှၤတၢ်ဆၢကတီၢ်လၢာ်ဒီး လီၤဘှံးလီၤတီၤဒီး ပ့ၢ်ဘၣ်နၤဒိၣ်မုၢ်ပှၢ်ဧၢ, ကဲ, မ့ၢ်ပ့ၢ်ပ့ၢ်ပၢ်ပၢ်သ့ၣ်ညါဘၣ် ဝဲသုပျီမ့ၢ်တမုာ်ဝဲဒီး ယဒီဖိမိၢ်ဒီဖိပၢ်သၢဒီး ပကပျီ တဘျီန့ၣ် ပှၤဒူဖိတဝီဖိန့ၣ် ပျီပျီအခံန့ၣ် ကအိၣ်တဒူၣ်ဧါခံဒူၣ်ယဲၢ် ပှၤပျီဝဲနၤ, တဘျီအိၣ်ဒီးက့ၤ ပှၤဒူဖိတဝီဖိသ့ၣ်တဖၣ်န့ၣ်, ပှၤဒူဖိတဝီဖိလၢအိၣ်တီၢ်သ့န့ၣ် ဘၣ်အိၣ်တၢ်လၢတၢ်ပျံၤတၢ်ဖုးနၤဧၢ, အိၣ်ယံာ်ထီၣ်ယံာ်ထီၣ်န့ၣ် ထိၣ်ဖိဆီဖိဒီးသံယဲၢ်, တဘျီန့ၣ် ပှၤကညီန့ၣ်သံဒီးဖဲန့ၣ်တဂၤ, ပှၤကညီသံဒီးတဂၤန့ၣ် အပှ့ၤကဖုလီၤမၢ်ဒ်သိးလၢညၣ်ပူၤကွံာ်ပှၤကၠိၣ်တကၠိၣ်န့ၣ် ပှၤတဝီဖိတနီၤနီၤ နၤပျီတဒူၣ် ယၤပျီတဒူၣ်, ဟံၣ်ခိၣ်န့ၣ် အိၣ်တၢ်တွဲအိၣ်တ့ၢ်ဃိးဖျၢၣ်ခွံဖျၢၣ်ဖျၢၣ်တဆံ ဖဲန့ၣ်ဆူၣ်ဆူၣ်ကတၢၢ်လီၤနၤ, ပှၤသဝီဖိလၢကျါတရၢန့ၣ် တဲဝဲအါလိၤညါလၢၤဘၣ် လိၤညါလၢၤဘၣ်, ဒ်ပမ့ၢ်ဘၣ်ပျီတဝီဒီး ပှၤပျီဒုးပျီတပ့ၤဒီးဘၣ်ဆၣ်သနာ်က့န့ၣ်, ကဲ မၤကလဲၤဃုဝဲဒၣ်သရၣ် တၢ်အူတၢ်ပီသရၣ်တဂၤလဲၣ်နၤဧၢ, ဘၣ်ဃုသရၣ်နီတဂၤနၤတဲဝဲ ပှၤတၢ်ပိာ်ခွါနီတပျီတဂၤနၤဧၢ, လၢသးလၢသးတဲဝဲ, လၢသးဒ်သးကလဲၤဃုတဲဝဲဒၣ်, ဘၣ်ပိာ်, ဒီးမ့ၢ်န့ၣ်ဘၣ်လဲၤဃုဘျီတဲဝဲ, တမံၤမံၤမ့ၢ်မ့ၢ်သ့ၣ်ညါဘၣ် နလဲၤကးလၢတၢ်ဘၢၣ်စၢၤန့ၣ် မ့ၢ်နကတိၤတူတဝီဖျၢၣ်ဖျၢၣ်သရၣ်တဂၤယၤ, လဲၤသံကွၢ်စၢ်ပျၢ်တဲဝဲဒၣ်, တဲကတၢၢ်န့ၣ် တၢ်ပိာ်ခွါန့ၣ်ဒၢးတလွဲၢ်န့ၣ် လ့ၣ်န့ၣ်လွဲၢ်, ဒီးပှၤလွဲၢ်တလွဲၢ်, လွဲၢ်တလွဲၢ်, လွဲၢ်တလွဲၢ်နၤ လွဲၢ်, လွဲၢ်လွဲၢ်မူထူလၢတိၤလၢပှၤသဝီတဖျၢၣ်, လဲၤလီၤဖဲသဝီပူၤန့ၣ် တၢ်တဲဒၣ်, ထံၣ်လၢပှၤတမှံၤ, လၢညါအအိၣ်တၢ်တဝီဖျၢၣ်ဃီန့ၣ် ဟဲပျီဖဲအိၣ်တဒူၣ်အခံဒူၣ်ညါက့, ပှၤထံၣ်လိာ်သးလီၤ ဖျီၣ်တဲဝဲ ဖိဒိၣ် နဟဲပျီယီၢ်ဧါဒ်ဒဲးမုၢ်ဂၤဒဲး, ပျီဝဲလဲၣ်တဲဝဲဒၣ် သးကဟးဃုသရၣ်တထံၣ်, ဘၣ်ပိာ်အိၣ်ဒီးနဃုသရၣ်မ့ၢ်န့ၢ်တဲကျၢၤဒ်နီၤ ပမ့ၢ်ဘၣ်က့ၤပျီဒီး ပကက့ၤပျီဒ်တဲဝဲ, ဒီးမ့ၢ်ဖဲသဝီတဖျၢၣ် သရၣ်တၢ်အူတၢ်ပီနီၢ်ဂၤယၤနၤ, ပှၤဒူဖိတဝီဖိလၢအအိၣ်တၢ်ဖဲလီၢ်လံၤဖဲန့ၣ် ဆၢဒုးအိၣ်ဘၣ်ဒၣ်တၢ်တဲအီၤဖိဒိၣ်, ဒူသဝီနဘၣ်လဲၤကွၢ်လၢ အဝဲဒၣ်ထးလူသဝီလ့ၣ်န့ၣ်တကပၤန့ၣ်, ပှၤကိးဝဲဖုမ့ၢ်ဃ့ ဖုမ့ၢ်ဃ့န့ၣ်ဒီး ပှၤသရၣ်တၢ်အူတၢ်ပီဖးန့ၣ်လီၤ ဖုသးပှၢ်တဂၤန့ၣ်, အဃိန့ၣ် တၢ်ယိၤတၢ်ပျဲၤကးဖိတဘူၣ်ဘၣ်တၢ်ဒုးန့ၣ် တၢ်တဂၤန့ၣ်, ဘၣ်လဲၤဖးယံာ်ညါဒီး, လဲၤတယံာ်လၢၤဘၣ်တၢ်တဲအီၤဖိဒိၣ် နလဲၤတနၣ်ရံၣ်ဘျဲၣ်တုၤလီၤ, ဘၣ်ပိာ်တဝဲဒၣ်, တဘျီန့ၣ်အဝဲလွဲၢ်, လွဲၢ်, လွဲၢ်လွဲၢ်လွဲၢ်တုၤလၢ ထးလူသဝီလီၤဒီး သံကွၢ်ဒၣ်ဖုမ့ၢ်ဃ့, အဟံၣ်အဃီန့ၣ် ပှၤန့ၢ်အီၤအိၣ်ဖဲန့ၣ်ဖဲန့ၣ်လီၤလဲၤ, လဲၤတုၤဝဲဖုမ့ၢ်ဃ့ဟံၣ်ခီၣ်ထံးလီၤဒီး, ဘၣ်လၢဖုမ့ၢ်ဃ့အီၣ်မ့ၤအီထံနၤဧၢ, လဲၤတုၤကိးဝဲတၢ်ဖု, ဝဲဖုဖးဒိၣ်, မၤနီၣ်လီၤဖု, အီၣ်မ့ၤအီထံဟဲတၢ်လံ ဖလီၢ်ဘၣ်မ့ၤအီဟဲထီၣ်ဟဲထီၣ်, တဘျီလဲၤဒီးလဲၤထီၣ်တုၤဘျီဒီး ဖုမ့ၢ်ဃ့တဲအီၣ်မ့ၤယၤတၢ်လံ, အီၣ်ဘၣ်အီၣ်ဘၣ်ဖုဝဲအီၣ်ဆိနၤန့ၣ်တဝဲ, ဘၣ်လီၤဘၣ်မ့ၤမ့ၤအီၤတဝဲ, ဘၣ်ဝဲသုဒၣ် ဟဲဒ်လၢသးဒူသးတဝီန့ၣ် တဲဝဲဒၣ်, ဘၣ်ဃးလၢတၢ်ယိၤတၢ်ပျဲၤဒ်န့ၣ် အဝဲဟးအီၣ်ဝဲဒၣ်ပှၤထိၣ်ဖိဆီဖိတကး ပှၤအီၣ်ဃိလၢပှၤဒူဖိတဝီဖိဒီး, တၢ်ဂ့ၢ်တၢ်ကျိၤန့ၣ် ပှၤပျီဒုးတဒူၣ်ခံဒူၣ်လံ ဟံၣ်ခိၣ်တကီၢ်ဒီးက့ၤဃီၤလၢခွံဖျၢၣ်ဖျၢၣ်တဆံဖဲန့ၣ်လီၤ တၢ်တဲအီၤဖုဧၢ, အဒ်ပှၤသံဒ်တစၢၤဂၤက့လံဘၣ် တၢ်တဲအီၤ, ပှၤဝဲတဲညါလၢဒုး ဖုမ့ၢ်ဃ့န့ၣ် အီၣ်မ့ၤယုၢ်က့ၤမ့ၤတလီၢ်ဒီး တၢ်ခိၣ်လီၤဘျါကၠီ, တဘျီန့ၣ် ပှၤသ့ဃဲၤက့ၤသ့ဃဲၤစုခီလီၤဒုး ကဲ တၢ်တဲအီၤတၢ်လံ, တဝီန့ၣ်အိၣ်ဘၣ်ဖးယံာ်ညါဒံးဧါ, မ့ၢ်က့ၤတဟါဒံးက့ၤကချုးဒံးဧါ, က့ၤတုၤဒၣ်တၢ်တဲအီၤ, တုၤဝဲသ့ၣ်သးတဝီန့ၣ် တမ့ၢ်လၢယံာ်ထဲန့ၣ်တဲဘၣ်တၢ်တဲအီၤဖု, ဘၣ်ပိာ်ဝဲ, ပှၤအီၣ်ခိးကၠိဖိ ခိးကၠိဖိ ဖုက့ၤဟံးထီၣ်ထၢၣ်ပူၤမီၤဖိဒံး, တဘျီန့ၣ်က့ၤဟံးဝဲထၢၣ်ပူၤမီၤဖိန့ၣ် တၢ်တနံၤညါန့ၣ် ထၢၣ်ဝါနၢ်တဖျၢၣ်န့ၣ်ပူၤန့ၣ်, ကၠီဝဲတၢ်ဖိတၢ်လံၤဒီး မ့ၢ်ပိာ်ဒီးကသံၣ်ဒီးကပာ်တခိၣ်ခံခိၣ်အံၤနၤဧၢ မနုၤလဲၣ်မနုၤလီၤတယၤဘၣ်ဘၣ် ပုၢ်န့ၣ်ဖဲထၢၣ်ပူၤန့ၣ်ဃဲ, တဘျီန့ၣ် တၢ်တွဲစံၣ်လီၤဒီးကလဲၤဒီး အလံၤဃီန့ၣ်တၢ်အၢဖု, လဲၤပျးနခံတဂၤယဲၢ်တဲဝဲဒၣ်, ယသ့ၣ်ညါ လဲၤမ့ၢ်မုာ်ဒီးလဲၤသ့ၣ်ပူၤဒဲး, ပှၤတဘျီန့ၣ် ပှၢ်မ့ၢ်တၢ်န့ၣ် ပျးတၢ်ဖုမံၤဃ့ခံလံ လီၤဟဲက့ၤပျးတၢ်ပိာ်ခွါန့ၣ်ခံန့ၣ်, တၢ်ပိာ်ခွါန့ၣ်ဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုန့ၣ် ဟဲက့ၤတထံၣ်န့ၣ် ဟဲက့ၤတုၤဒီးမုၢ်ဟါညီယလၢနၤ, ကဘၣ်ဖဲလူၤဆ့မၤဆ့န့ၣ် ဟဲက့ၤတုၤလၢဖဲသဝီခၢၣ်သးဘျီဒီး ပှၤဒူဖိတဝီဖိသ့ၣ်မတၤန့ၣ်တၢ်တဲဝဲဒၣ်, ပှၢ်လၢန့ၣ်ဒွဲၣ်ညါကဲညါမ့ၣ်အူကပြုၢ်ပာ်နၤဧၢ, က့ၤလီၤတုၤလီၤဒီးဖီလီၤ တဲဝဲဒၣ် ဖဲလဲၣ်မုၢ်ဂၤသ့ၣ်ဖါတံၢ်သ့ၣ် သုဒွဲၣ်မ့ၣ်အူဖးဆါဒီဒူၣ်ဒီထၢဖျီ, ဒီးပှၢ်ပှၤသံကဒီးတဂၤလံ တၢ်တဲအီၤဖိဒိၣ်, ဒ်ပကဘၣ်စိာ်သီကဒီးလီၤတၢ်တဲအီၤ, ခဲမုၢ်ဆ့ၣ်မးဒ်ဘၣ်ဒီးပကဘၣ်ဒွဲၣ်ထီၣ် ဒီးဖျီနဟဲက့ၤတုၤလံသရၣ်ပာ်ယၤ, ပာ်မၢတၢ်တဲဝဲ ဖုဖးဒိၣ် ဖုဖးဒိၣ် ဖုမ့ၢ်ဃ့တဲဝဲဒၣ်, ဘၣ်ပိာ်ဘၣ်ပိာ် တမံၤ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 ဖုဧၢ ဟဲထီၣ်ဟဲထီၣ်တဲဝဲ, တဘျီပှၤလဲၤထီၣ်လၢဟံၣ်ပူၤနၤ, လဲၤထီၣ်တုၤလၢဟံၣ်ပူၤလီၤဒီး တဘျီန့ၣ်တၢ်တဲဝဲဒၣ် ဆ့ၣ်နီၤတဲသကိးတၢ်ဂ့ၢ်တၢ်ကျိၤန့ၣ်, လဲၤထီၣ်ဆ့ၣ်နီၤလၢန့ၣ် တမ့ၢ်လၢပှၤသံဟံၣ်ဒံးဘၣ်, ပှၤသံန့ၣ်လၢကပၤထံးလံန့ၣ်တဖျၢၣ်န့ၣ် တၢ်တဲဝဲဒၣ်, က့ၤနၤဒုးပှၤဒူဖိတဝီဖိအိၣ်လၢပှၤသံဟံၣ်န့ၣ် ဒီဒူၣ်ဒီထၢ, ဟဲအိၣ်ဒီးဖဲဟံၣ်ဖဲတဖျၢၣ်န့ၣ် အိၣ်ဒီဒူၣ်ဒီထၢဒီးကခွဲးလီၤသးဖဲန့ၣ် ခံဒူၣ်အသး, တအိၣ်လၢတဂၤကစၢ်ဟံၣ်လၢၤဘၣ်, တဘျီညါလၢတၢ်ဘျုးတၢ်ဖုးန့ၣ် နအိၣ်တဖိးယၤအိၣ်တဖိးလဲၤသးယဲန့ၣ်, ပှၤဖုမ့ၢ်ဃ့န့ၣ် တဲသကိးဖဲန့ၣ်တဖျၢၣ် ပူၤနီၤတဲလၢပှၤသံဟံၣ်န့ၣ် တၢ်တဲဝဲဒၣ် ဖဲန့ၣ်တဂၤန့ၣ် အိၣ်ဒီးတၢ်မုၢ်ပှၢ်ဖဲန့ၣ်တဘိ, တၢ်မုၢ်ပှၢ်တဘိန့ၣ် တၢ်တဲဝဲဒၣ်အိၣ်လီၤဃ့ဖူလီၤထီခိၣ်န့ၣ် ဒ်သိးတၢ်လီၤဒၢးတကၠိကၠိနၤဧၢ, တၢ်တဲဝဲဒၣ်လၢပှၤ ပှၤကိးပသူကိးပတီၤန့ၣ် ပှၢ်ထီၣ်စိၣ်ပှၤဖီၣ်ဖီၣ်န့ၢ်ဒီးကွံာ်ပဲဝဲညီဖးဖးဒီး, တဘျီန့ၣ်ဖုမ့ၢ်ဃ့စံၣ်လီၤတူၢ်လဲၤညါတူၢ်တူၢ်တူၢ်လဲၤထီၣ်က့ၤတုၤလၢပှၤဟံၣ်ပူၤန့ၣ် ဖျီတကဲတၢ်လံ, တၢ်ဒုးတၢ်ဂ့ၢ်တၢ်ကျိၤကဲသးလီၤ, ပှၤဖဲဖုတဲဝဲတယာ်ဘၣ်ဘၣ်တဲဝဲဒၣ် တၢ်မုၢ်ပှၢ်ဘိလီၤထီခိၣ်ပူၤဒီး, ကဲမ့ၢ်ဖီၣ်ဃာ်ဖီၣ်ဃာ်, ဝ့ၢ် ပှၤပိာ်ခွါလၢဘၣ်ဒုဘၣ်ဒဲးလွံၢ်အယၢန့ၣ် နဖီၣ်ခရံာ်ယၤဖီၣ်ခရံာ် ပှၤဖီၣ်ဝဲစုန့ၣ်တခီခီန့ၣ် ခဲန့ၣ်တပၤန့ၣ်ခံဂၤသၢဂၤ တပၤခံဂၤသၢဂၤခီန့ၣ်တဂၤခံဂၤ, ပှၢ်မုၢ်ပှၢ်ကံဟိတန့ၢ်လၢၤဒီး ဟိတန့ၢ်န့ၣ် ဖုမ့ၢ်ဃ့တၢ်ဒီးကဲ, နမတၤတဂၤလဲၣ် ကဲကဲတဲပၠးဒံးတၢ်တဲအီၤ ယၤအံၤမတၤတဂၤလဲၣ်ဒီး သ့ၣ်ညါဘၣ်တၢ်တဲအီၤ, နတသ့ၣ်ညါဒီး ကဲနမံၤနသၣ်တၢ်တဂၤမ့ၢ်ဧါ ကိးပၠးကၠီၤသူကၠီၤဝါန့ၣ်, ဘၣ်ဖဲမုၢ်ဂၤတဂၤန့ၣ်အမံၤဒီး, ပတုာ်တဖျၢၣ်ဖိ, တၢ်တဂၤန့ၣ်သ့ၣ်ညါဝဲလဲၣ် နကိးတၢ်တဂၤန့ၣ် ကၠီၤသူကၠီၤဝါကျၢၤဘၣ် နၢ်ဟူအမံၤနီတဘျီဘၣ်, မ့ၢ်တနၢ်ဟူအမံၤနီတဘျီတဘၣ်နီတမံၤဘၣ်တဲဝဲ, တဘျီန့ၣ်ဖုမ့ၢ်ဃ့န့ၣ် မၢဝဲဒၣ်ပှၤဟံးန့ၢ်ဟီၣ်ခိၣ်တပၢၤတဖျၢၣ်, ဟီၣ်ခိၣ်တပၢၤတဖျၢၣ်န့ၣ် ဖုမ့ၢ်ဃ့ပှၤလဲၤဟံးန့ၢ်ဝံၤလီၤဒီး ဖုမ့ၢ်ဃ့န့ၣ် ဖျီၣ်လီၤဖဲတၢ်မုၢ်ပှၢ်ဘိန့ၣ် ဃီၣ်ဃ့လီၤဖျိ ဖီၣ်လီၤဖျိန့ၣ် ဖုမ့ၢ်ဃ့န့ၣ် ထုးထီၣ်ဝဲဒီတၢ်အူတၢ်ပီဒ်န့ၣ်, ထုးထီၣ်ဝဲဒီတၢ်အူတၢ်ပီန့ၣ် ပှၢ်ထီၣ်တၢ်အူတၢ်ပီနံၤနူၤ နံၤနူၤ ကွၢ်လီၤဖဲသပၢၤန့ၣ် သီၣ်ညါကရၢကရၢ ဒ်သိးပှၤလူၤခိၣ်န့ၣ်, ပှၤတၢ်မုၢ်ပှၢ်ဝဲန့ၣ် ကိးပသူညါ, ကိးပသူဒီးကိးပသူ, ကိးပသူဒီးကိးပသူနၤ, ဖုမ့ၢ်ဃ့န့ၣ် တၢ်တွဲကွၢ်ဒီးဖဲန့ၣ်တဖျၢၣ်ဖိလီၤဒီး, ထုးထီၣ်က့ၤဝဲတပၢၤနၤ ထုးထီၣ်က့ၤတပၢၤဝံၤလီၤန့ၣ် မၢပှၤဟံးန့ၢ်လၢကျဲလီၤဒီး ဖုမ့ၢ်ဃ့န့ၣ် ကျဲအ့ၣ်ထီၣ်ဒီးအဒီန့ၣ် ခံထံၣ်သၢထံၣ်, ကဲ, နၤဒ်နတဲကၠီၤသူကၠီၤဝါနတသ့ၣ်ညါဘၣ်နီၤ, ယတသ့ၣ်ညါဘၣ်တဲဝဲ, ပကၠိပဒဲဒၣ်အ့ၣ်ကၠိဝဲန့ၣ်နၤဧၢ, ဖုမ့ၢ်ဃ့ကွၢ်ဃီၤဃဲဃဲ ဒၣ်ဝဲ, ကဲ တမံၤမံၤတမံၤမံၤဒီး အဲၣ်ကၠီၤထံနီတစဲးဖိဝဲ ဖိသ့ၣ်လံၤသ့ၣ်, ပှၤလဲၤဘျၢၣ်န့ၣ်ထံခွးဖဲန့ၣ်တဖျၢၣ်, ထံခွးဖဲန့ၣ်တဖျၢၣ်န့ၣ် တၢ်တဲဝဲဒၣ်, မ့ၢ်ဘၣ်ဃးလၢဖုမ့ၢ်ဃ့န့ၣ် ထုးတၢ်လၢထၢၣ်ပူၤနၤထုးလီၤတၢ်လၢထၢၣ်ပူၤဘၣ်န့ၣ် မတၤဒုးတံၢ်လၢလီၤဃးဒ်သိးတယီတံၢ်ယဲတၢ်မၤအသူသူသူနၤ, မ့ၢ်ပိာ်တံၢ်ယဲမတၤဒုးတံၢ်ကျဲတခါလၢတံၢ်အဘၣ်ဘၣ်, တဲလၢတၢ်တံၢ်သူသူလီၤဃးတယီတံၢ်ယဲလီၤနၤ. ပှၤဘၣ်ဒီးဆူတကၠိကၠိဒ်တံၢ်အဘၣ်ဘၣ်နၤ, တဘျီန့ၣ်ဖုမ့ၢ်ဃ့န့ၣ် ကျ့ဖိလီၤ ကျ့လီၤ ကျ့လီၤ ကျ့လီၤဖဲထံခွးတဖျၢၣ်န့ၣ်ပူၤလီၤန့ၣ် ရိးတၢ်အူတၢ်ပီန့ၣ် နံၤနူ နံၤနူတပျၢ်ဖိန့ၣ် အူလၢအူဖှၣ် အူဖှၣ် အူဖှၣ်, ကွၢ်တၢ်တဒုဒီး အကၠိကမီၤလၢတမ့ၢ်လၢဆူၣ်ထီၣ်န့ၣ်တဘၣ် မ့ၢ်ဘၣ်ထိၣ်သတြီၤ ဖုမ့ၢ်ဃ့န့ၣ်, တဘျီန့ၣ် ဖုမ့ၢ်ဃ့န့ၣ် အဘဲးဝဲထးခိၣ်န့ၣ် ဖုမ့ၢ်ဃ့န့ၣ် အလူၤလီၤဝဲထံအူထံပှဲၤဖဲကိာ်ပူၤန့ၣ် ပှၤကိးပသူလံ တလီၤဆီဒီးပှၤလူလီၤထံချီကိၢ်ကိၢ်လၢပှၤကိာ်ပူၤနၤဧၢ, ပှၤမုၢ်ပှၢ်ကံန့ၣ် ကိးပသူန့ၣ် ပှၤထံလီၤလးမနုၤလီၤလးန့ၣ် ပှၤယံၤလီၤပျးအကြီကြီကြီတဖျၢၣ်ဖိန့ၣ် မုၢ်ပှၢ်ကံန့ၣ် လီၤထီၣ်ခိၣ်ညါ လီၤထီၣ်ခိၣ်ပိၢ်လီၤန့ၣ် တၢ်တဲဝဲဒၣ် ပှၤကွၢ်က့ၤတၢ်တဂၤ တဂၤနၤဧၢ ပှၤတဘျီန့ၣ် ဖျီၣ်တဝဲဖု, ရဲၣ်လံမးပှၤဂၤ, ရဲၣ်လံ ရဲၣ်လံဘၣ်နီတမံၤဝဲဒဲး, ကိးတကၠိဖိ, တကၠိဖိန့ၣ် ဖုမ့ၢ်ဃ့န့ၣ် ကမၢထီၣ်ထံဖဲန့ၣ် တကမၢခံကမၢ ပြီၣ်ညါဖြးဖြးသၢထံၣ်န့ၣ် မုၢ်ဂၤန့ၣ် ဖုးတဆ့ခိၣ် နီၢ်သးရီၤ, နီၢ်သးရီၤန့ၣ် ဖးပျဲၢ်ဘီးညါ ပြိးပြိးပြိးဘှီးလီၤဖျၢၣ်ဖိ လီၤကန့ၢ်တၢ်ဘၣ်ဘၣ်သ့သူသူနၤဧၢ, မတၤဒုမတၤဒုတံၢ်အဘၣ်ပှ့ၤနၢညါဟုဟုနၤ ဘျီန့ၣ်မိၢ်ဝဲဒၣ်ပကတၢၢ်ဖုမ့ၢ်ဃ့န့ၣ် အဝဲကွၢ်ထီၣ်ဝဲတၢ်သူသူတခါန့ၣ် ပလီၤဖဲတပၢၤဟီၣ်ခိၣ်ဖိဆံးဖိတဖျၢၣ်လၢဟဲကၠီဝဲလီၤဆီဆီန့ၣ်, တဘျီန့ၣ် ပုၢ်နွဲဝံၤဒီးဒုး အိၣ်ဘၢဒီးပံးဝဲဝါတက့ဖိ အိၣ်ဒီးအ့ကွဲးန့ၣ်, တဘျီန့ၣ် ဘံတံၢ်ဝဲခိၣ်ဒီးလုၢ်တၢ်အူတၢ်ပီၢ်န့ၣ် ဝံၤလီၤဒီး တၢ်တဲအီၤကဲ တၢ်လံၤသ့ၣ် ပျးတၢ်ဖုခံ ပျးတၢ်ဖုခံ ဒီးပှၤဒူပရိဖိသ့ၣ်ဒီး တၢ်တဲအီၤဖု နကလဲၤက့ၤဘီက့ၤမုၢ်ညီဖဲလဲၣ် မုၢ်နၤတၢ်ခံး, အလါနၤ ယမ့ၢ်တဲန့ၣ်သုန့ၣ် ပျးတၢ်ယခံန့ၣ် ပျးတၢ်ယခံတဝဲ ဒီးတၢ်ပိာ်ခွါဖဲဟဲပျးဝဲဖုမ့ၢ်ဃ့ခံန့ၣ် ကဲတၢ်တဲအီၤခွါဖိသ့ၣ် မုၢ်ဂၤသ့ၣ်ဖါတံၢ်သ့ၣ်, လိၣ်ကးက့ၣ်ကးကိၣ်ဘၣ် ယဖုမ့ၢ်မၢသုပျးအခံန့ၣ် ပျးတၢ်တဲာ်တဲာ်အီၤတၢ်တဲအီၤ, တဘျီန့ၣ် ဝဲပျးထီၣ်ဝဲ ဖုမ့ၢ်ဃ့ခံန့ၣ် ဖုမ့ၢ်ဃ့န့ၣ် ထိၣ်ထီၣ်ခိၣ်လၢမုၢ်ဂၤတဂၤန့ၣ် အဟံၣ်ဘျီဒီး အဝဲဟဲဝဲဒၣ်န့ၣ် ဝ့ၢ်ပှၤဒူဖိဆိကမိၣ် ဒီးဖုတဂၤဒီးသ့ၣ်ညါဝဲယဲလၢပှၤဟံၣ်ပှၤဃီအိၣ်ဖဲန့ၣ်ဖဲန့ၣ် တၢ်မၤဒုးပှၤတသံကွၢ်အံၤဘၣ် ဖုမ့ၢ်ဃ့လဲၤ လဲၤလဲၤတုၤဖဲဃီထံးလီၤဒီး ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်သးမဲာ်သးယၢ်ခီ ယၢ်ခီယၢ်ခီ ကိးဝဲ ဝဲဒီမုၢ်ပှၢ် ဝဲဒီမုၢ်ပှၢ် ဖုမ့ၢ်ဃ့တလိၣ်ကိးဘၣ်တၢ်တဲအီၤတၢ်လံ နကိးနာ်က့သ့ၣ် အဝဲတကိးဆၢနၤလၢၤဘၣ် ဒီးဘၣ်လီၤတဝဲ ဘၣ်လံဘၣ်လီၤတံၢ် တဲကတၢၢ်န့ၣ် အဝဲသ့ၣ်လဲၤထီၣ်ဝဲဟံၣ်ပူၤနီၤ လဲၤထီၣ်တုၤထီၣ်ဖဲဟံၣ်ပူၤန့ၣ် တၢ်နၢအုၣ်ညါဟု ဟုဟုဟုန့ၣ် တဘျီန့ၣ် ကွၢ်လီၤဒၣ်မုၢ်ဂၤတကၠိၣ်န့ၣ် အတၢ်သံဒုးကဘၣ်ဖးယံာ်ဖိလံန့ၣ် ပှၤဒူဖိတဝီဖိတနီၤဟဲထီၣ်တုၤဒုးဖုမၤဆၢဖိဒီး ဒီးကွၢ်ဒၣ်မုၢ်ဂၤတဂၤဒ်အခိၣ်သၣ်ဃံဆူၣ်န့ၣ်တကျိၤဒိၣ် တၢ်မၤလၢအကိးယုၢ်ဘိန့ၣ် တၢ်တဲဒ်သိးတၢ်ပူၤလီၢ်ဖးလဲၢ်ဖဲန့ၣ်တဆူ ဒ်သိးလၢပှၤဆဲးဝဲအလီၢ်န့ၣ် တၢ်မၤမ့မ့ၢ်လၢအကစၢ်ဒီး ပှၤဃ့ထီထီၣ်ကယီကယီဒီး နၢအုၣ်လီၤဒီးတၢ်သံကၠိၣ်လံဒီး ဝ့ၢ်ပှၤဒူဖိတဝီဖိတယာ်ထီၣ်ခိၣ်ထီၣ်ခံတဘၣ်ဒီး ဖုမ့ၢ်ဃ့တၢ်တၢ်ကဲကဲတၢ်လံၤသ့ၣ် ဘိၣ်ထီၣ်က့ၤပှၤကၠိၣ်တကၠိၣ်အံၤတၢ်တဲ ဘိၣ်ထီၣ်ဝံၤန့ၣ် ဒွဲၣ်ထီၣ်က့ၤလၢဟံၣ်န့ၣ် အကစၢ်ပှၤတအိၣ်နီတဂၤလၢၤဘၣ်မ့ၢ်ဧါဟံၣ်တဖျၢၣ်အံၤ အိၣ်လၢၤဘၣ်ဒီး အဖိအဝၤဘၣ်ဒီးတအိၣ်လၢၤဘၣ်ဖျိးလၢာ်လံတဝဲဒၣ် တဘျီန့ၣ် ပှၤဘိၣ်ထီၣ်ဖဲန့ၣ် မူးမူးနီၢ်နီၢ်လၢပှၤဟဲက့ၤစံၣ်လီၤနၤ ဟဲက့ၤစံၣ်လီၤနၤ ပှၤဒွဲၣ်ထီၣ်က့ၤန့ၣ် ဒွဲၣ်ထီၣ်က့ၤညါဟီဟီက့ၤကပျီထီၣ်တုၤလၢ ကဘၣ်နၣ်ရံၣ် 10 11 နၣ်ရံၣ် ပှၤဒွဲၣ်ထီၣ်ဝံၤလီၤဒီး ဖုမ့ၢ်ဃ့န့ၣ် ဟဲက့ၤလံ ဟဲက့ၤလီၤဖဲသဝီပူၤန့ၣ် ဟဲက့ၤအိၣ်ဖှိၣ်ရိဖှိၣ်တဲသကိးဒီးလံ ဒီးပှၤဒူဖိတဝီဖိတနီၤနီၤသံကွၢ်ဝဲဖုမ့ၢ်ဃ့န့ၣ် ဒီးဖဲလဲၣ်တၢ်တဲအီၤဖု ဒီးဖိဒိၣ်မုၢ်ပှၢ်န့ၣ် ကၠိၣ်ဒီးတဘၣ်ယၤဒီး ပီၣ်သံဘ့တနၤညါအံၤဒီး နၢအုၣ်ဒီးလဲၣ် ဒီးတၢ်ကဲထီၣ်သးဒီးအီၤကၠီလီၤ ဘၣ်လၢညါအ့န့အ့ကၠိၣ်တၢ်ဆူၣ်မးဒီး တၢ်ကဲထီၣ်သးဒီး ဖုဒုဖုဒုတသ့ၣ်ညါခဲလၢာ်ခဲဆ့ဒီးကဆူးဒီးကတ့ၢ်ဘၣ်. ဘၣ်ဆၣ်သနာ်က့န့ၣ် ဒ်သိးလၢဖုသ့ၣ်ညါအသိးန့ၣ် မ့ၢ်ဘၣ်ဃးလၢတၢ်လံၤမုၢ်န့ၣ် အသံန့ၢ်ဖးယံာ်လံ. ကသံလၢကျဲဒ်လဲၣ်ဒ်လဲၣ်ဒီး ကဘၣ်လၢဒိဘၣ်ထံးလၢတၢ်ဂုၤတၢ်ဂၤတကၠိကၠိဒီးဟီ တၢ်တဲအီၤတၢ်လံၤ. တၢ်မၤဒ်သိးလၢဖုသ့ၣ်ညါအသိးဒီး ဒ်သိးတၢ်ဝံတၢ်ကျါတၢ်ယိၤတၢ်ပျဲးဖိလိၤန့ၣ် ဟဲလီၤဒၢးဝဲဒၣ်ဘၣ်ဃးလၢ တၢ်လံၤမုၢ်တဂၤန့ၣ် ဖဲန့ၣ်သုဒိၣ်မုၢ်ပှၢ်တဂၤန့ၣ် ခီဖျိလၢအဝဲသံန့ၣ် တၢ်တွဲတၢ်ပှၤတအိၣ်လၢကပိာ်ကပၤနီတဂၤဘၣ်အဃိန့ၣ် တၢ်တဂ့ၤတဝါန့ၣ် ဟဲလီၤဒၢးအီၤ. တၢ်လၢဟဲလီၤဒၢးတဂၤနာ်က့သ့ၣ် အကဲဒၣ်န့ၣ် တၢ်တွဲတၢ်ယိၤန့ၣ် တမ့ၢ်တၢ်ယိၤယိၤယိၤဘၣ်. တၢ်ယိၤလၢတၢ်တွဲတၢ်ဟးလၢပှၤမိၢ်ပှၢ်ပူၤလီၤဒၢးညါ ဟးအီၣ်ဒၣ်ယဲမ့ၢ်မ့ၢ်ယဲ လဲၤလၢဝံကျါသ့ၣ်သ့ယလီၤ တၢ်တဲအီၤ. အဃိန့ၣ်ထံၣ်ဧါ ဟဲလီၤဒၢးဝဲပှၤတဝီဖိမုၢ်တဂၤန့ၣ်မး တဲဘၣ်တၢ်ဂ့ၢ်တၢ်ကျိၤန့ၣ်တီဘၣ်တီတီဘၣ်တီလီၤဒီး ပှၤပှၤဒူဖိတဝီဖိတၢ်တဲအီၤဖု မ့ၢ်ဒူတဝီန့ၣ် အိၣ်ဖျဲၣ်တီလီၤတဝဲ သးဒူသးတဝီန့ၣ် အိၣ်လၢ အဝဲထးလူသဝီမး ဖဲန့ၣ်ဖဲန့ၣ်ဖဲန့ၣ်တၢ်တဲအီၤ. မ့ၢ်မံၤမံၤမ့ၢ်မ့ၢ်ဒီး ပှၤဘၣ်လဲၤပျီနတဝီယၤဒီးနၤ ဖုတၢ်တဲအီၤ. တသ့ၣ်ညါလဲၤပျီမုာ်ဧါဖုတဲ လဲၤပျီမ့ၢ်မုာ်လဲၤပျီသ့ လဲၤပျီမ့ၢ်တမုာ်အီၤဒီး ဘၣ်နီတမံၤဘၣ် သုဒူသုတဝီအံၤ တၢ်တဲဝဲ တၢ်မုာ်တၢ်ခုၣ်အိၣ်က့ၤလံ ဘၣ်ဃးလၢတၢ်သံတၢ်ပှၢ်တၢ်ယိၤတၢ်ပျဲးတၢ်အၢတၢ်သီတအိၣ်လၢၤဘၣ်. အပှၤဖုတအိၣ်လၢၤဘၣ်နာ်က့သ့ၣ် ဘၣ်တအိၣ်ညါတမုာ်လၢၤဘၣ် ကၠိခိၣ်ကလိကျါအံၤ တၢ်ကလဲၤလၢပှၤသဝီတဖျၢၣ်ဖျၢၣ်ဘၣ်လဲၤဖးယံာ်ကံၣ် တဘျီခီပှၤဆိက့ဆါဝီမ့ၢ်နး ဒ်သိးလၢပှၤကူစါယါဘျါမ့ၢ်တနၢၤဘၣ် မ့ၢ်တဘျါဘၣ် ပျဲအီၣ်ကသံၣ်မ့ၢ်တဘျါန့ၣ် ဘၣ်လဲၤလၢပှၤတဝီန့ၣ် တဲဝဲဒၣ်. အဃိန့ၣ်ဘၣ်ဒီး ကဘၣ်က့ၤပၠးနခံဂၤသ့နၤဖု ပှၤတဲသးဘၣ်နၢ်ဘၣ်နၢ်တပှဲၤန့ၣ် နၤကပျီယဲ ယၤကပျီယဲ သဝီ ဖဲပှၤအိၣ်တီၢ်ဂၤ 10 အဒၢး 10 န့ၣ် ကပျီဝဲခဲလၢာ်နၤဧၢ. အဃိန့ၣ် ပတုၤလၢမုၢ်ဝါထီၣ်တဂီၤလီၤန့ၣ် မိၤဆိ အဝဲဒၣ်မိၤဆိလၢအဖုမ့ၢ်ဃ့န့ၣ် တၢ်တဲမၢပှၤဒူဖိတဝီလၢကလဲၤပျီဝဲသ့ၣ်တရၢန့ၣ်မး ကတဲာ်ကတီၤတဘၣ်သး တဘျီန့ၣ် မၢပှၤဒွဲၣ်ဒၣ်က့ၤတီၤဖိဒဲဖိဟံၣ်ဖိဃီဖိသ့ၣ်တရၢန့ၣ် ထိၣ်ဖိဆီဖိန့ၣ် လၢကၠီၤမ့ၢ်သ့ကၠီၤ အကျီၢ်ဖိပနၢ်ဖိလၢကွဲမ့ၢ်သ့ကွဲ ပှၤတုၤလၢပှၤဒွဲၣ်ထီၣ်ဝဲဝံၤလၢဘၣ်မနုၤအဟံၣ်လၢပှၤကညီတအိၣ်လီၤန့ၣ် ပှၤတဟးပာ်ကြီဝဲဒၣ်ဘၣ် ဒ်သိးတၢ်ဝံတၢ်ကျါတၢ်တဂ့ၤတဝါကဟဲထီၣ်အိၣ်ဘၣ်ဖုးမး တဘျီန့ၣ် တၢ်တဲဝဲန့ၣ် ပှၤဒူဖိတဝီဖိန့ၣ် ထွဲထီၣ်ခီၣ်ဒၢးထီၣ်ကဒီးလံန့ၣ် ဟဲက့ၤပၠးဝဲဖုမ့ၢ်ဃ့ခံန့ၣ်လီၤ. ကဲ နဒီပုၢ်ဒီဝဲၢ်သ့ၣ် ဘၣ်ဃးလၢဖုမ့ၢ်ဃ့ ဖုမ့ၢ်ဃ့နၤနီၤ တၢ်ဃီၤအကူတကူဒီး ပကမၤပတုာ်ဖဲတစဲးဖိ အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကိးမုၢ်ကမၣ်လၢသရၣ်သမါသီဘူၣ်သီခါဖၢကိးမုၢ်နံၤဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ကၢပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.